Hello ပကဘါထုကဖၣ်နီၤ, ဘါထုကဖၣ် ကစၢ်ဧၢ ပစံးဘျုးက့ၤနၤဒိၣ်မးလီၤ. လၢကစၢ်ယွၤတၢ်အဲၣ် ကစၢ်ယွၤအဘျုးအဖှိၣ် ဒီးပကစၢ်ယွၤအတၢ်ပၢဆှၢအဃိဒီး ပဒိးန့ၢ်ဘၣ်တၢ်ဘျုးတၢ်ဖှိၣ် ဒီးအသီတနံၤဒီး ဒီးလီၤဆီဒၣ်တၢ်တနံၤညါအံၤ ယစံးဘျုးကစၢ်ယွၤဒိၣ်မးလီၤ လၢပထံၣ်လိာ်သးဒီး ပဒီပုၢ်ဒီဝဲၢ် ဒီးခိၣ်နၢ်သ့ၣ်တဖၣ် လၢကီၢ်သူလ့ၤ တၢ်မုၢ်လၢ် လံာ်စီဆှံကၠိ ဒီးကၠိဖိတဖၣ် ဒီးပစံးဘျုးကစၢ်ယွၤဒီးကတီၢ်ညါအံၤ သးအိၣ်ကွဲမုာ်ဘၣ်ကစၢ်ယ့ၣ်ၡူးခရံာ် ဒီးပကစၢ်ယွၤအဘီအမုၢ် ဒီးပကစၢ်ယွၤအသးစီဆှံကမၤတၢ် ဒီးပနာ်သပှၢ်ကတၢၢ်လၢ တၢ်ဆၢကတီၢ်တကတီၢ်ညါအံၤန့ၣ် ကမ့ၢ်ဒၣ်တၢ်ဆၢကတီၢ်လၢ ပကပလၢၢ်ဘၣ် ဒိးန့ၢ်တၢ်စံးဆၢလၢပကစၢ်ယ့ၣ်ၡူးခရံာ် ဒီးဟဲလၢပကစၢ်ယွၤကလုၢ်ကထါ ဒီးပနာ်သပှၢ်ကတၢၢ်လၢ တမ့ၢ်ဝဲဒၣ် ယကတိၤတၢ် ဒီးသိၣ်လိတၢ်တမ့ၢ်ဘၣ်, ဒီးယအဲၣ်ဒိးလၢ ယအဲၣ်ဒိးကဲထီၣ်တၢ်အုၣ်သးလီၤ. အဃိဒီးယနာ်သပှၢ်ကတၢၢ်လၢတၢ်လၢကသီၣ်ထီၣ်တဖၣ်အံၤန့ၣ် ကမ့ၢ်ကစၢ်ယွၤအသးစီဆှံ ကမ့ၢ်ကစၢ်ယွၤကလုၢ်ကထါ ဒီးကဟဲခီဖျိလၢကစၢ်ယွၤ ဒီးခီဖျိလၢတၢ်သးခုကစီၣ်အဂီၢ်န့ၣ် ကစၢ်ယွၤကမၤစၢၤဘၣ်ပှၤတက့ၢ်. ဒီးပအးလီၤက့ၤဆၢကတီၢ်တကတီၢ်ညါအံၤ ဒီးပနာ်သပှၢ်ကတၢၢ်လၢ ကစၢ်ယွၤတၢ်သးခုကစီၣ်န့ၣ် ကအိၣ်ကွဲးလီၤသးလၢပပူၤ, ဒီးကအိၣ်သူၣ်လီၤပသးလၢပပူၤ, ဒီးကဆီတလဲပန့ဆၢၣ်လၢအတဘၣ်ဘၣ်လၢကစၢ်ယွၤအဲၣ်ဒိးထံၣ် ကစၢ်ယွၤထံၣ်ဝဲလၢအလိၣ်သ့ၣ်တဖၣ်န့ၣ်, ဒီးပနာ်သပှၢ်ကတၢၢ်လၢပကကဲထီၣ်တၢ်အုၣ်သးသကိးသကိးလၢကစၢ်ယွၤ ပကစၢ်ယ့ၣ်ၡူးခရံာ် ဒီးပကစၢ်ယွၤဘီမုၢ်ဒီးယွၤသးစီဆှံအဂီၢ်န့ၣ် မၤစၢၤဘၣ်ပှၤတက့ၢ်. ဒီးပအးလီၤက့ၤဆၢကတီၢ်တကတီၢ်ခဲလၢာ်နစုပူၤ ပျၢ်ပတၢ်ကမၣ်ဒိကနၣ်ပတၢ်ထုကဖၣ် ပဃ့ဒီးစံးဘျုးက့ၤနၤထဲလၢပကစၢ်ခရံာ်မးယွၤဧၢ, အၤမ့ၣ်. ကဲ အဝဲ တနံၤညါအံၤန့ၣ် ပက အဝဲ မၤလိယံၤ ဒီးပကအိၣ်ဒီး forum မးနီၤ, အဝဲဒ်သိးယတဲအပူၤကွံာ်န့ၣ် အဝဲယတအဲၣ်ဒိး ဟံးန့ၢ်တၢ်ဆၢကတီၢ်တကတီၢ်အံၤလၢအကဲဝဲဒၣ်သိၣ်လိတၢ်ဒီး အဝဲဒၣ်ခီပညီ lecture ယိယိတမ့ၢ်ဘၣ်မးနီၤ, ယအဲၣ်ဒိးလၢ ကဲထီၣ်တၢ်အုၣ်သး ဒီးယအဲၣ်ဒိးလၢ တၢ်လၢ သုမၤန့ၢ် ဒီးယအဲၣ်ဒိးလၢ သုကကနၢ်ဟူလၢကစၢ်ယွၤကလုၢ်အီၤမးနီၤ, အဝဲတမ့ၢ်လၢယၤ မ့မ့ၢ်လၢယၤန့ၣ် တလၢတပှဲၤဘၣ်မးနီၤ, အဃိဒီးယအဲၣ်ဒိးတဲဒ်န့ၣ်မးနီၤ အဆိကတၢၢ်န့ၣ် အဝဲ ယဟ့ၣ်လီၤဝဲဒၣ် အဝဲ lecture န့ၣ် အိၣ်ဝဲဒၣ်လၢပှၤကညီကျိာ်ဒီးအိၣ်ယံၤ ဒီးကလီၤဝါကျိာ်ဒီးအိၣ်ယံၤ, အဝဲန့ၣ်လၢသရၣ်အိၣ်န့ၣ် ယဆၢန့ၢ်ဝဲဒၣ်နီၤ, အဃိဒီးတနံၤညါအံၤန့ၣ် ပကမၤလိဘၣ်ဃးဒီးကစၢ်ယွၤ ပကစၢ်ယွၤတဂၤအံၤ အဝဲဒၣ်ယွၤသၢဂၤတဂၤဃီ, အဃိဒၣ်န့ၣ် တၢ်တခါအံၤန့ၣ် မ့ၢ်တၢ်လၢ မ့ၢ်တၢ်ဂ့ၢ်လၢအရ့ဒိၣ်မးလၢလံာ်စီဆှံဒီတဘ့ၣ်အပူၤ, ကဲ အဃိန့ၣ် ခဲအံၤန့ၣ် ပကဖးဝဲဒၣ် တၢ်လံာ်စီဆှံတဆၢဖိနီၤ, ဝံသးစူၤ ပဒီပုၢ်ဝဲၢ် ပမိၢ်ဘံကဖးန့ၢ်ဝဲလၢမး ဝံသးစူၤ လၢ အဝဲမးသဲ 28 န့ၣ် နၢ်ဟူဘၣ်ယၤ မ့ၢ် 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 နၢ်ဟူ နၢ်ဟူ, ကဖးဒ်မး ဝံသးစူၤ ကဖးဒ် မိၢ်ဘံအိၣ်ယၤတၢ်လၢ မ့ၢ်ဖးဒ်မး ဝံသးစူၤ ဖးနီၤ, သုနၢ်ဟူဧါ, နၢ်ဟူလီၤ နၢ်ဟူလီၤ. မးသဲအဆၢဒိၣ် 28 အဆၢဖိ 18 တုၤလၢ 20, ဒီးယ့ၣ်ၡူးဟဲဃီဒီးကတိၤတၢ်ဒီးအီၤ, ဒီးစံးဝဲဒၣ်, တၢ်ဟ့ၣ်လီၤလံယၤလၢကယဲၢ်တၢ်စိတၢ်ကမီၤလၢမူခိၣ်, ဒီးလၢဟီၣ်ခိၣ်ချၢလီၤ. မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤ, ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်လီၤ. အၤမ့ၣ်. တၢ်ဘျုးလီၤ. မိၢ်ဘံကလုၢ်ကနၣ်လီၤ. အဝဲကစၢ်ယွၤလၢပှဲၤဒီးကစၢ်ယွၤသးစီဆှံလီၤ. ယွၤသၢဂၤတဂၤဃီအစိကမီၤမး. ကဲ ပဖးတဂၤဒီး ဝံသးစူၤ ပဒီပုၢ်ဝဲၢ်ခွါ လၢ ပသရၣ်ပကၠီ အဝဲဒၣ်န့ၣ်လဲၣ် အိၣ်ဖဲအံၤ စီၤ န့ၣ်လဲၣ် လဲၤဖဲလဲၣ် အဝဲဒၣ် ကျဲကပီၤဆံဧါ, အိၣ်ယၤ ကျဲကပီၤဆံ. မ့ၢ် မ့ၢ် မ့ၢ်ဝံသးစူၤဖးန့ၢ်ဘၣ်ဒ်. ခံကရံၣ်သူး ဆၢဒိၣ် 13 ဆၢဖိ 14, ကစၢ်ယ့ၣ်ၡူးခရံာ်အဘျုးအဖှိၣ်, ဒီးယွၤအတၢ်အဲၣ်တၢ်ကွံ, ဒီးသးစီဆှံအတၢ်ရ့လိာ်န့ၣ်, မ်အအိၣ်ဒီးသုခဲလၢာ်တက့ၢ်. အၤမ့ၣ်. အဝဲ ပတဲမးလၢနီၤ, အဝဲလံာ်စီဆှံပူၤန့ၣ် တၢ်ဂ့ၢ်တခါအံၤမ့ၢ်တၢ်လၢအရ့ဒိၣ်မးနီၤ. အဃိဒီးယနာ်လၢတဟါညါအံၤ ဒ်သိးယတဲမုၢ်ကီၢ်န့ၣ် ယနာ်လၢ အဝဲပကဟံးန့ၢ်အီၤလၢအကဲကစၢ်ယွၤကလုၢ်မးနီၤ, တမ့ၢ်လၢယဟဲသိၣ်လိတၢ်ဘၣ်နီၤ, အဝဲတထံၣ် ဒီးယအဲၣ်ဒိးသံကွၢ်ဝဲဒၣ် တချုးလၢပလဲၤဆူတၢ်သိၣ်လိ တၢ်မၤလိ forum တၢ်ကတိၤသကိးတဟါညါအံၤဘၣ်န့ၣ် ယအဲၣ်ဒိးသံကွၢ်ဒၣ်ပိာ်မုၣ်တဂၤဒီးပိာ်ခွါတဂၤမး လၢခၢၣ်စးန့ၣ် အဝဲဒၣ် လၢတၢ်သးခုကစီၣ် အတၢ်မူထီၣ်ဂဲၤထီၣ်အဂီၢ်န့ၣ် တၢ်လီၤဆီဒီး တၢ်လီၤဆီလၢပလိၣ်ဘၣ်န့ၣ်မ့ၢ်မနုၤလဲၣ်န့ၣ်, တၢ်သးခုကစီၣ်တၢ်မူထီၣ်ဂဲၤထီၣ်အဂီၢ်န့ၣ်, တၢ်ခါတမ့ၢ်ယတဲလၢ အဝဲဒၣ်တၢ်သးခုကစီၣ်ယိယိ တၢ်မူထီၣ်ဂဲၤထီၣ်အဂီၢ်န့ၣ် တၢ်လၢပလိၣ်ဘၣ်လီၤလီၤဆီဆီန့ၣ်မ့ၢ်မနုၤလဲၣ်. ပကလဲၤလၢပိာ်မုၣ်တဂၤန့ၣ်, ဝံသးစူၤကွၢ်ကွၢ်ယၤဒီးမၢလီၤယၤကအိၣ်တဂၤအံၤ, အဝဲ သးစီဆှံ, သးစီဆှံနီၤ, ကဲ, တၢ်ဘျုးလီၤ, လၢပိာ်ခွါမး, လၢပဒီပုၢ်ဝဲၢ်ခွါ, ပိာ်ခွါတဂၤမး အကျါမး, တၢ်သူၣ်ဆူၣ်သးဂဲၤ, တၢ်သူၣ်ဆူၣ်သးဂဲၤ, တၢ်ဘျုးလီၤ. အဝဲတဟါညါပမၤလိ, အဝဲဒီပုၢ်ဝဲၢ်ပိာ်မုၣ်အကျါတဂၤ ခၢၣ်စးတဂၤတဲဝဲဒၣ်သးစီဆှံ, ပိာ်ခွါတဂၤတဲတၢ်သူၣ်ဆူၣ်သးဂဲၤ, အဃိဒီးတဟါညါအံၤန့ၣ် အဝဲတၢ်မူထီၣ်ဂဲၤထီၣ်အဂီၢ်, တၢ်သးခုကစီၣ်တၢ်မူထီၣ်ဂဲၤထီၣ်အဂီၢ်န့ၣ် ပလိၣ်ဘၣ်တၢ်လီၤဆီန့ၣ်မ့ၢ်မနုၤလဲၣ်န့ၣ် ပကမၤလိဘၣ်နီၤ, တနံၤညါပကမၤလိမးနီၤ. ကဲ, ယွၤသၢဂၤတဂၤဃီအစိကမီၤ, အဝဲအံၤတၢ်တခါအံၤန့ၣ် မ့ၢ်လံာ်စီဆှံဒီတဘ့ၣ်အတၢ်ဆိၣ်ဂ့ၤမးနီၤ. ခီမီ အဝဲဒၣ်ပကစၢ်ယ့ၣ်ၡူးခရံာ် အဝဲတဲဝဲဒ်လဲၣ်, အဝဲဆိၣ်ဂ့ၤဝဲအပျဲၢ်အဘီၣ်တဖၣ်, အဝဲန့ၣ်မးသဲ 28 န့ၣ် အဝဲဂဲၤဆၢထၢၣ်သမူထီၣ်က့ၤလၢတၢ်သံဝံၤလီၢ်ခံန့ၣ် အဝဲဆိၣ်ဂ့ၤဝဲဒၣ်အပျဲၢ်အဘီၣ်တဖၣ်, အဝဲတၢ်အံၤန့ၣ် မ့ၢ်ဝဲဒၣ်တၢ်ခူသူၣ်တခါလီၤ. လၢအပူၤကွံာ် အဝဲဒၣ်ယသံကွၢ်ဝဲဒၣ်တၢ်သံကွၢ်သၢဖျၢၣ်န့ၣ် တၢ်သးခုကစီၣ်တၢ်ခူသူၣ်န့ၣ်မ့ၢ်မနုၤလဲၣ်န့ၣ် အဝဲအါတက့ၢ်န့ၣ် ပှၤတဲအဘၣ်, ပှၤတဲအဘၣ် အိၣ်အိၣ်, နာ်က့န့ၣ် အမျးကယၤစှၤ တၢ်သးခုကစီၣ်တၢ်ခူသူၣ်န့ၣ်မ့ၢ်မနုၤလဲၣ်န့ၣ် အဝဲဒၣ် သးစီဆှံ ယွၤသၢဂၤတဂၤဃီအစိကမီၤန့ၣ် မ့ၢ်တၢ်သးခုကစီၣ်တၢ်ခူသူၣ်လီၤ. တၢ်တခါအံၤန့ၣ် လံာ်စီဆှံတဲဝဲဟီၣ်ခိၣ်တသ့ၣ်ညါဘၣ်အီၤဘၣ်. ပှၤလၢတစူၢ်တနာ်တၢ်တဖၣ်န့ၣ် တသ့ၣ်ညါဘၣ်ဘၣ်. ထဲလၢ နမ့ၢ်နာ်ကစၢ်ယ့ၣ်ၡူးခရံာ်လီၤ နကသ့ၣ်ညါဘၣ်ဝဲလီၤ. တၢ်ခူသူၣ်ဝဲအံၤန့ၣ် အလီၣ်ဖျါထီၣ်သးလၢမတၤတဂၤလဲၣ်, စီၤ လၢလံာ်စီဆှံပူၤပှၤဒီဒူၣ်ညါ, အဝဲလံာ်စီဆှံအသီန့ၣ် စီၤ ပကတဲမးလၢ ကစၢ်ယွၤတၢ်မၢဖိနီၤ, လၢကစၢ်ယွၤမၤတၢ် အါမး ဒိၣ်ဒိၣ်အါအါလၢတၢ်အိၣ်မူပူၤတဂၤနီၤ, အဝဲန့ၣ်စီၤပီလူး, အဝဲန့ၣ်စီၤပီလူးလီၣ်ဖျါထီၣ်ဝဲစ့ၢ်ကီး, က့ၤတဲဖျါထီၣ်ဝဲစ့ၢ်ကီး တၢ်ခူသူၣ်, ယွၤသၢဂၤတဂၤဃီအစိကမီၤအံၤန့ၣ် မ့ၢ်တၢ်ခူသူၣ်တခါ, အမ့ၢ်စ့ၢ်ကီးတၢ်ဆိၣ်ဂ့ၤတခါ, ဒီးအဝဲမ့ၢ်စ့ၢ်ကီးတၢ်စိတၢ်ကမီၤတခါ, အဝဲမ့ၢ်တၢ်ဂံၢ်တၢ်ဘါ, အဝဲမ့ၢ်လၢတၢ်သးခုကစီၣ်အဂီၢ်, လၢတၢ်သးခုကစီၣ်အဂီၢ်မးနီၤ, အဝဲန့ၣ် အဝဲဒၣ် ယွၤသၢဂၤတဂၤဃီ, ကဲ, အဃိန့ၣ် ကစၢ်ယ့ၣ်ၡူးခရံာ်ဟ့ၣ်လီၤဝဲဒၣ်တၢ်ခူသူၣ်အံၤလၢအပျဲၢ်အဘီၣ်တဖၣ်, ဒီးဆိၣ်ဂ့ၤဝဲ, ဒီး အဝဲဒၣ်တၢ်စိကမီၤနီၤ, ဝံသးစူၤကွဲးလံာ်လီၤတဲာ်ကအိၣ်နီၤ, ဝံသးစူၤနီၤ, တၢ်စိကမီၤ တၢ်ဂံၢ်တၢ်ဘါလၢခံကတၢၢ်နီၤ, တချုးလၢအဝဲက့ၤထီၣ်က့ၤ ပကတဲမးလၢတချုးလၢ အဝဲ ascended into heaven မး, တချုးလၢအဝဲက့ၤထီၣ်ဆူမူခိၣ်ဘၣ်, က့ၤလၢပၢ်ဂီၤထံးဘၣ်, ပကတဲမးလၢ အဝဲတဲလီၤ အဝဲမၢလီၤဝဲဒၣ်အပျဲၢ်အဘီၣ် အဝဲဆိၣ်ဂ့ၤဝဲဒၣ် တၢ်ဆိၣ်ဂ့ၤသၢမံၤ, အဝဲန့ၣ်တခါ, အဝဲန့ၣ် ယွၤသၢဂၤတဂၤဃီတၢ်စိတၢ်ကမီၤ, အဝဲန့ၣ် ကဲ, လၢပဒီပုၢ်ဝဲၢ်လၢကွဲးတဖၣ်အံၤဒီးနီၤ, ယဟ့ၣ်လီၤ file ဝံၤလံ, သုကက့ၤဟံးန့ၢ်မးနီၤ, မ့ၢ်အဲၣ်ဒိး မ့ၢ်အဲၣ်ဒိးအဝဲဒၣ်သူအီၤ, ဒီးမ့ၢ်အဲၣ်ဒိးအိၣ်ဒီး forum သ့လီၤ. လၢတၢ်ဆၢကတီၢ်ဖီခိၣ်န့ၣ် ယက အဝဲကွၢ်တၢ်အိၣ်သးနီၤ, ဝံသးစူၤ, ကဲ, ပမ့ၢ်ကွၢ်က့ၤန့ၣ် ကစၢ်ယ့ၣ်ၡူးခရံာ်မၢလီၤအပျဲၢ်အဘီၣ်လၢ ကမၤတၢ်လၢအဘၣ်ကစၢ်ယွၤအသးအဒိၣ်ကတၢၢ်, ဖဲယသံကွၢ်ဝဲဒၣ်တၢ်လၢအဘၣ်ကစၢ်ယွၤအသးအဒိၣ်ကတၢၢ်န့ၣ် မ့ၢ်မနုၤလဲၣ်နီၤ, ပှၤလၢစံးဆၢဝဲဒီး ပှၤလၢဆၢန့ၢ်ယၤ homework ဒီး အိၣ်ဝဲစးကီးဘၣ်, နမ့ၢ်က့ၤအမျးကယၤတပှဲၤဘၣ်, အဝဲ သရၣ် သရၣ်သးကျၢၤစဲန့ၣ် ပှၤကၠိဖိအိၣ်တဘျုးဂၤယၤ နမ့ၢ်ကဲထီၣ်စဲန့ၣ် ဟိမီၤအိၣ် အဝဲအိၣ်ဝဲဒၣ်အဂၤ 10 ဘျဲၣ်လီၤ အဂၤ 10 ယၤဖဲန့ၣ် ဒီး အဝဲနမ့ၢ်ကဲပှၤလၢဆၢတဖၣ်ဒီးကမၤန့ၢ်တၢ်စံးဆၢ ဒီးပှၤတဆၢဘၣ်သ့ၣ်တဖၣ်ကမၤန့ၢ်တၢ်စံးဆၢလီၤ. နမ့ၢ်ကဲကနၢ်ပၢၢ်ဝဲအါတက့ၢ် ကနၢ်ပၢၢ်ဝဲမး ဘၣ်မနုၤဃိလဲၣ်န့ၣ် တၢ်လၢတၢ်သံကွၢ်န့ၣ် နစံးဆၢအီၤဖီခိၣ်န့ၣ် နက့ၤမၤန့ၢ်ကဒါက့ၤတၢ်စံးဆၢအိၣ်မးနီၤ. အဝဲန့ၣ် ကစၢ်ခရံာ် တၢ်ဘၣ်ကစၢ်ယွၤသးဒိၣ်ကတၢၢ်န့ၣ်မ့ၢ်ဝဲဒၣ် တၢ်ကတိၤတဖျၢၣ်အံၤလီၤ. ကစၢ်ခရံာ်တဲဝဲဒၣ် လဲၤဒုးကဲထီၣ် ပှၤကလုာ်တဖၣ်လၢမနုၤလဲၣ်, ယပျဲၢ်ယဘီၣ်ဒီး ဒိးဘျၢအီၤလၢမနုၤလဲၣ်, ပၢ်, ဖိခွါ, ဒီးသးစီဆှံ, တၢ်သၢမံၤ, အဝဲန့ၣ် မ့ၢ်ဝဲဒၣ် commission လၢလံာ်စီဆှံကလီၤဝါကျိာ်ဒီး the Great Commission မးနီၤ, ကစၢ်ယွၤတၢ်မၤလိာ်ဒိၣ်ကတၢၢ်လီၤ. အကဲဝဲဒၣ်လၢမနုၤအဂီၢ်လဲၣ်န့ၣ် လၢတၢ်မၢဖိအဂီၢ်, တၢ်လၢနဒုးဒိၣ်ထီၣ်တၢ်မၢဖိန့ၣ် အဘၣ်ကစၢ်ယွၤသးဒိၣ်ကတၢၢ်လၢအတၢ်အိၣ်မူပူၤ အဝဲပှၤတနီၤနီၤတဲလၢအကဲတၢ်အဲၣ်တၢ်ကွံ, အကဲတၢ်သူၣ်ဆူၣ်သးဂဲၤ, အကဲတၢ်အဲၣ်သးသမူမ့ၢ်, နာ်မ့ၢ်က့န့ၣ် တၢ်လၢကစၢ်ယ့ၣ်ၡူးခရံာ်မၤဝဲ အဟဲဝဲ 3 နံၣ်အတီၢ်ပူၤန့ၣ်, အဝဲမၤဝဲန့ၣ် အဒိၣ်ကတၢၢ်တခါန့ၣ်, အဝဲဒုးကဲထီၣ်တၢ်မၢဖိလီၤ. ဘၣ်မနုၤဃိလၢအဝဲတလဲၤဟီၣ်ခိၣ်ဒီဘ့ၣ်လီၤ, အဝဲတဒုး, အဝဲတလူၤတဲဘၣ်ပှၤတဂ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 ၤဘၣ်, အဝဲတမၤဒ်န့ၣ်ဘၣ်, အဝဲကတီၤလၢတၢ်မၢဖိ 12 ဂၤ တၢ်မၢဖိ 12 ဂၤ အဝဲသ့ၣ်ညါဝဲလၢ ကမၤဟီၣ်ခိၣ်ဒီဖျၢၣ်တၢ်သးခုကစီၣ်တၢ်မၤသ့အဂီၢ်န့ၣ်, အဝဲန့ၣ်တၢ်ဘၣ်ကစၢ်ယွၤသးဒိၣ်ကတၢၢ်လီၤ. အဝဲန့ၣ်တၢ်လၢဘၣ်ကစၢ်ယွၤသးဒိၣ်ကတၢၢ်န့ၣ်, ယနာ်လၢ အဝဲပကပာ်သူၣ်ပာ်သးမ့ၢ်ဝဲဒၣ် တၢ်ဒုးဒိၣ်ထီၣ်တၢ်မၢဖိလီၤ. တၢ်အခီပညီန့ၣ် တၢ်သၣ်ထီၣ်မး, လၢလံာ်စီဆှံပူၤန့ၣ် တၢ်အသၣ်န့ၣ်မ့ၢ်မနုၤလဲၣ်, သးစီဆှံအသၣ်န့ၣ်မ့ၢ်မနုၤလဲၣ်, အမ့ၢ်ဝဲဒၣ် ကလၤတံ ဆၢဒိၣ် 5 ဆၢဖိ 22, အဝဲန့ၣ်တၢ်သၣ်, ဒီးမ့မ့ၢ်လၢယိၤဟၣ်ဆၢဒိၣ် 15 န့ၣ် တဲမနုၤလဲၣ် ပှၤလၢအမ့ၢ်အိၣ်လၢဒ့, ဒ့လၢအမ့ၢ်အိၣ်လၢ ယမ့ၢ်ဝဲဒၣ်စပံးမုၢ်, ဒီးသုမ့ၢ်ဝဲဒၣ်ဒ့, သုမ့ၢ်စဲဘူးဒီးယၤန့ၣ် သုကသၣ်ထီၣ်အါမး, ဒီးခီဖျိလၢသုသၣ်ထီၣ်န့ၣ် ယပၢ်လၤကပီၤကအိၣ်ဖျါထီၣ်. အဝဲန့ၣ်ယိၤဟၣ် အဆၢဒိၣ် 15 န့ၣ် နမ့ၢ်ထံၣ်အီၤဖဲန့ၣ် 7, အဆၢဖိ 7, အဆၢဖိ 6, 7, 8 န့ၣ် တဲဝဲဒၣ်, မ့တမ့ၢ်လၢယၤဘၣ်ဒီး သုမၤတၢ်တသ့နီတမံၤဘၣ်. ကစၢ်ယ့ၣ်ၡူးခရံာ်တဲဝဲဒီးအဝဲတဲဝဲစ့ၢ်ကီး သုမ့ၢ်အိၣ်လၢယပူၤဒီးယကလုၢ်ကထါမ့ၢ်အိၣ်လၢသုပူၤ, ဖဲဒၣ်သုသးသုဃ့တၢ်ဒီး သုကမၤလီၤ. ဘျီအဝဲတဲဝဲစ့ၢ်ကီးလၢ သုမ့ၢ်အိၣ်လၢယပူၤန့ၣ် သုကသၣ်ထီၣ်ဒီး ယပၢ်လၤကပီၤကအိၣ်ဖျါထီၣ်. အခီပညီန့ၣ် တၢ်လၢယွၤလၤကပီၤန့ၣ် အဟဲအိၣ်ဖျါထီၣ်န့ၣ် ပမ့ၢ်ဒုးဒိၣ်ထီၣ်တၢ်မၢဖိန့ၣ်, ယနာ်လၢသုခဲအံၤန့ၣ် အဝဲပဒီပုၢ်ဒီဝဲၢ်ခိၣ်နၢ်တဖၣ်အံၤန့ၣ် သုအိၣ်ဒီးတၢ်မၢဖိလီၤ. ပှၤလၢခိၣ်နၢ်တဂၤဂၤ တဂၤဂၤလၢသုကတဲာ်ကတီၤလၢ ပှၤတဂၤအံၤန့ၣ် ခါဆူညါန့ၣ် ယမ့ၢ်တအိၣ်ဘၣ်ဆၣ်သနာ်က့ဒီး ပှၤတဂၤအံၤန့ၣ် အကမၤတၢ်သ့န့ၣ် အဝဲန့ၣ်ပှၤကိးဝဲဒၣ်လၢတၢ်ဘၣ်ကစၢ်ယွၤသးဒိၣ်ကတၢၢ်လီၤ. အဝဲန့ၣ် တၢ်ခူသူၣ်န့ၣ် မ့ၢ်ဝဲဒၣ် ယွၤသၢဂၤတဂၤဃီတၢ်မၤမ့ၢ်, ဒီးတၢ်သးခုကစီၣ်န့ၣ် သုတဲဝဲဒၣ်ဖဲသုစံးဆၢတနီၤန့ၣ်မ့ၢ်, တၢ်ခူသူၣ်န့ၣ် တၢ်ခူသူၣ်န့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်မ့ၢ်, အဒိၣ်ကတၢၢ်န့ၣ် ယွၤသၢဂၤတဂၤဃီတၢ်မၤန့ၣ်မ့ၢ်ဝဲဒၣ် လံာ်စီဆှံတၢ်ခူသူၣ်လီၤ. ကဲ, အဝဲဘၣ်မနုၤဃိလၢယတဲလံာ်စီဆှံတၢ်ခူသူၣ်လဲၣ် နမ့ၢ်ဖးဝဲဒၣ် ယိၤဟၣ် 14 န့ၣ်, ယိၤဟၣ် 14 အဆၢဖိ 16, 17 န့ၣ် နကထံၣ်ဘၣ်ဖဲန့ၣ်, တၢ်တခါအံၤန့ၣ် တၢ်ခူသူၣ်လီၤ ပှၤကညီနၢ်တပၢၢ်ဘၣ်. နာ်မ့ၢ်က့ဒီးပှၤလၢအနာ်ကစၢ်ယ့ၣ်ၡူးခရံာ်နၢ်ဝဲပၢၢ်လီၤ. ဒီးမ့ၢ်ကွၢ်က့ၤလၢအ့းဖ့းစူးလၢယတဲပၠးအီၤန့ၣ် အ့းဖ့းစူးဆၢဒိၣ် 6 နာ်က့န့ၣ်, စီၤပီလူးတဲဝဲတၢ်ခူသူၣ်, ဘါထုကဖၣ်လၢယဂီၢ်, ယကတဲဝဲဒၣ်တၢ်ခူသူၣ်တခါအံၤ, တၢ်သးခုကစီၣ်တၢ်ခူသူၣ်တခါအံၤ, အဝဲန့ၣ် တၢ်ခူသူၣ်တခါအံၤမ့ၢ်ဝဲဒၣ်ယွၤသၢဂၤတဂၤဃီလီၤ. အဃိဒီးစီၤပီလူး အဝဲဆၢဂ့ၤဆၢဝါတၢ်အိၣ်ဖှိၣ်ဖိမုၣ်ကီးဒ်လဲၣ်, အဝဲတဲဝဲတၢ်အိၣ်ဖှိၣ်ဖိမုၣ်ကီးတထံၣ်ဖဲ အတဲဝဲလၢ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤတၢ်အဲၣ်တၢ်ကွံ, ယွၤသးစီဆှံတၢ်ရ့လိာ်မုာ်လိာ်, အဝဲန့ၣ်တၢ်ဆိၣ်ဂ့ၤတခါ အဝဲဆိၣ်ဂ့ၤဝဲဒၣ်တၢ်အိၣ်ဖှိၣ်ဖိမုၣ်လီၤ. အဝဲန့ၣ် ယွၤသၢဂၤတဂၤဃီအတၢ်ဆိၣ်ဂ့ၤမ့ၢ်နီၤ. ကဲ အဝဲပကလဲၤက့ၤလၢ တချုးလၢပနၢ်ပၢၢ်ဝဲဒၣ် ယွၤသၢဂၤတဂၤဃီတၢ်မၤ the Triune God, နမ့ၢ်ကွၢ်က့ၤလၢ အဝဲဒၣ်ပှၤသိၣ်လိဝဲဒၣ် အဝဲဒၣ် Trinity နီၤ, အဝဲဒၣ် ပကတဲမးလၢ Trinity တၢ်သိၣ်လိန့ၣ် အဝဲကီလီၤ ယကနၣ်ကီမးလၢညါ ယနၢ်တပၢၢ်ဘၣ်, နမ့ၢ်ယနၢ်ပၢၢ်ဝဲဒၣ်တၢ်သးခုကစီၣ်ဝံၤလီၢ်ခံန့ၣ် Trinity န့ၣ် အကဲတၢ်ဝဲအံၤလီၤမ့ၢ်, အဝဲဒၣ်ယွၤသၢဂၤတဂၤဃီန့ၣ် တၢ်မၤဝဲအံၤလီၤမ့ၢ် ယနၢ်ပၢၢ်က့ၤဖးဒိၣ်လီၤ. အဃိဒီးနမ့ၢ်တနၢ်ပၢၢ်တၢ်သးခုကစီၣ်ဘၣ်န့ၣ် အကီဒိၣ်မး, အကီကတၢၢ်လီၤ. နမ့ၢ်နၢ်ပၢၢ်တၢ်သးခုကစီၣ်န့ၣ် အါတကီလီၤ. ကဲ ယကတဲဝဲဒၣ် တမ့ၢ်ယတဲလၢအကဲဝဲဒၣ် theology အပတီၢ်တမ့ၢ်ဘၣ်, ယကတဲဝဲဒၣ်လၢလံာ်စီဆှံ, ဒီးယကတဲဝဲဒၣ်စ့ၢ်ကီးလၢ အဝဲဒၣ်တၢ်အုၣ်သးစ့ၢ်ကီးလီၤ. ကဲ ပကစၢ်ယွၤတဂၤအံၤန့ၣ် အဝဲမ့ၢ်ဝဲဒၣ် omnipotence, ကစၢ်ယွၤလၢအသ့တၢ်လၢာ်, omnipotence ဝဲန့ၣ် ဒီး 1 မိၤၡ့ ဆၢဒိၣ် 1 ဆၢဖိ 1 သုကထံၣ်ဘၣ်လၢ မ့ၢ်ဂ့ၤ ယိၤဟၣ်လၢစံးထီၣ်ပတြၢၤမ့ၢ်ဂ့ၤ, အဝဲ 1 မိၤၡ့အီၤဒုးတဲဝဲဒၣ်ယွၤတဂၤအံၤန့ၣ် အတ့လီၤတၢ်ခဲလၢာ်လီၤ. အဝဲတ့လီၤမူခိၣ်ဟီၣ်ခိၣ် တ့လီၤအဝဲဆၣ်ဖိကီၢ်ဖိ တ့လီၤအဝဲပှၤကညီ, ယွၤသ့တၢ်လၢာ်. ကဲ omnipresence န့ၣ် အဝဲအိၣ်လၢတၢ်လီၢ်ကိးပူၤဒဲး. ပကစၢ်ယွၤတဂၤအိၣ်လၢတၢ်လီၢ်ကိးပူၤလဲၣ်, နအိၣ်ဘၢတန့ၢ်ဘၣ်, လံာ်စီဆှံတဲနအိၣ်ဘၢတန့ၢ်ဘၣ်, နဃ့ၢ်ပူၤဖျဲးနသးတသ့ဘၣ်. အဝဲဒၣ်စံးထီၣ်ပတြၢၤ 86, စံးထီၣ်ပတြၢၤ 33, 13 တုၤ 14 တဲဝဲဒၣ် အဝဲကွၢ်လီၤပှၤလီၤ. ပဆ့ၣ်နီၤမ့ၢ်ဂ့ၤ ပဆၢထၢၣ်မ့ၢ်ဂ့ၤ အဝဲသ့ၣ်ညါပှၤ. အဝဲန့ၣ်ကစၢ်ယွၤ omniscience, omniscience န့ၣ် အဝဲသ့ၣ်ညါတၢ်ခဲလၢာ်, တၢ်လၢ science န့ၣ် တၢ်သ့ၣ်ညါဘၣ်နီၤ, အဝဲတၢ်သ့ၣ်ညါတၢ်ခဲလၢာ်, အဝဲသ့ၣ်ညါတၢ်အဒိၣ်အယိာ် ဒီးတၢ်အထူအယိာ်, ဒီးနမ့ၢ်ကွၢ်က့ၤလၢအိၣ်ဒီးတထံၣ်ဒီးလၢကဲဝဲဒၣ် omnibenevolence န့ၣ် ကဲဝဲဒၣ်လၢ ယွၤလၢအအဲၣ်တၢ်, ယွၤတၢ်အဲၣ်တၢ်ကွံကစၢ်မ့ၢ်နီၤ, စံးထီၣ်ပတြၢၤ 86 ဆၢဖိ 15 န့ၣ်, ပကစၢ်ယွၤတဂၤအံၤန့ၣ် အအဲၣ်ပှၤလီၤ. အဃိဒီးတၢ်သးခုကစီၣ်န့ၣ် အမ့ၢ်စ့ၢ်ကီးတၢ်လၢကစၢ်ယွၤတၢ်အဲၣ်တခါလီၤ. အဝဲန့ၣ် ကဲ နမ့ၢ်က့ 5 မိၤၡ့ 6:4 န့ၣ် တဲဝဲဒၣ် ကစၢ်ယွၤအိၣ်ထဲတဂၤဃီလီၤ. ယွၤအိၣ်ထဲတဂၤဃီလီၤ. နမ့ၢ်က့လံာ်စီဆှံအီၤဒီး အဝဲပာ်ဖျါထီၣ်လၢပၢ်ကစၢ်, ဖိကစၢ်, သးစီဆှံကစၢ်, ဒီးပနၢ်တပၢၢ်, လံာ်စီဆှံလီၢ်လံၤအီၤဒ်န့ၣ် အဝဲဒၣ်စီၤမိၤၡ့သိၣ်လိဝဲဒၣ် ပှၤအံၣ်စရ့လးဖိတဖၣ်န့ၣ် နကဘၣ်စူၢ်နာ်ထဲယွၤတဂၤဃီလီၤ. ယွၤအိၣ်ထဲတဂၤဃီလီၤ. ကဲ ဘၣ်မနုၤဃိလၢ Trinity ယွၤသၢဂၤတဂၤဃီန့ၣ် ကစၢ်ယ့ၣ်ၡူးခရံာ်ဘၣ် အဝဲဘၣ်ဆိၣ်ဂ့ၤပျဲၢ်ဘီၣ်လဲၣ်န့ၣ် အဝဲဒၣ်အဂ့ၢ်အိၣ်ဝဲနီၤ. ကဲ ဖဲဖဲအံၤန့ၣ် လံာ်စီဆှံပူၤန့ၣ် ယွၤသၢဂၤတဂၤဃီအိၣ်ဖျါထီၣ်, ယွၤအိၣ်ဖျါထီၣ်ဒ်ပှၤသၢဂၤန့ၣ်, အဃိဒီး ဒ်သိးမုၢ်ကီၢ်ယတဲန့ၣ် အဝဲ လၢလံာ်မိၤၡ့ 1 2 3 4 5 မိၤၡ့အီၤဒီးကစၢ်ယွၤအိၣ်တဂၤလီၤ. ပှၤတနီၤနီၤကဆိကမိၣ်မး နမ့ၢ်နၢ်ပၢၢ်တၢ်သးခုကစီၣ်န့ၣ် ယွၤသၢဂၤတဂၤဃီအိၣ်ဘၣ်စၢၤလၢလံာ်မိၤၡ့ တချုးလံာ်မိၤၡ့ဘၣ်လံ. အဝဲန့ၣ် လံာ်စီဆှံပူၤန့ၣ် ယွၤအိၣ်ဖျါထီၣ်ဒ်ပှၤသၢဂၤမးနီၤ. ပၢ်ကစၢ်, ဖိကစၢ်, သးစီဆှံကစၢ်, မ့ၢ်ယွၤအက့ၢ်အဂီၤလၢလၢပှဲၤပှဲၤလီၤ. ကစၢ်ယွၤန့ၣ် ပၢ်ကစၢ်ဒီးအဝဲမ့ၢ်ကစၢ်ယွၤလီၤ. ဖိကစၢ်ဒီးအဝဲမ့ၢ်ကစၢ်ယွၤလီၤ. သးစီဆှံကစၢ်ဒီးအဝဲမ့ၢ်ကစၢ်ယွၤလီၤ. အဝဲန့ၣ် 100% န့ၣ် အဝဲသ့ၣ်ခဲလၢာ်န့ၣ် မ့ၢ်ကစၢ်ယွၤလီၤ. နမ့ၢ်က့ဒီး အဝဲမ့ၢ်စ့ၢ်ကီးယွၤတဂၤဃီလီၤ. အဝဲဝံသးစူၤ confuse တဂ့ၤနီၤ. အဝဲမ့ၢ်စ့ၢ်ကီးယွၤတဂၤဃီလီၤ. ဒ်လဲၣ်န့ၣ် ယကတဲပျး 5 မိၤၡ့ 4, 5 မိၤၡ့ 4, ယၡါယၤ 44, 6, 8, ယၡါယၤ 45, 5, ကစၢ်ယွၤအိၣ်ဝဲဒၣ်ထဲတဂၤဃီလီၤ. ကစၢ်ယွၤအိၣ်တဂၤဃီလီၤ, တဂၤလီၤ. အဃိဒီး ကဲ ယွၤသၢဂၤတဂၤဃီတၢ်ဖံးတၢ်မၤန့ၣ် မ့ၢ်ဝဲဒၣ်မနုၤလဲၣ်န့ၣ် သုကဘၣ်သ့ၣ်ညါ တၢ်တခါအံၤန့ၣ် ယွၤသၢဂၤတဂၤဃီတၢ်ဖံးတၢ်မၤန့ၣ် လၢတၢ်အုၣ်က့ၤခီၣ်က့ၤအဂီၢ်လီၤ. လၢတၢ်သးခုကစီၣ်အဂီၢ်လီၤ. လၢတၢ်စိာ်တၢ်သးခုကစီၣ်အဂီၢ်လီၤ. လၢတၢ်န့ၣ်အဃိန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် လဲၤဒိးဘျၢပှၤဂၤလၢပၢ်ဖိခွါသးစီဆှံ, ဒီးဒုးကဲထီၣ်ယပျဲၢ်ယဘီၣ်, ဒီးသိၣ်လိဝဲသ့ၣ်တၢ်လၢယတၢ်မၤလိာ်. ယွၤသၢဂၤတဂၤဃီအတၢ်ဖံးတၢ်မၤန့ၣ် အဝဲမ့ၢ်ယွၤတဂၤဃီစံးတၢ်န့ၣ် ခီဖျိလၢအတၢ်မၤန့ၣ် မ့တမံၤဃီလၢတၢ်အုၣ်က့ၤခီၣ်က့ၤအဂီၢ်လီၤ. ပၢ်ကစၢ်န့ၣ် အဝဲအိၣ်ဒီးတၢ်တိာ်လၢတၢ်အုၣ်က့ၤခီၣ်က့ၤအဂီၢ် ပၢ်ကစၢ် မ့တမ့ၢ်လၢတၢ်သးခုကစီၣ်အဃိဘၣ်ဒီး ယဆိကမိၣ်ဒီးတၢ်တခါအံၤအဝဲတဟဲဖျါထီၣ်ဘၣ်မး. အဃိဒီးတၢ်သးခုကစီၣ်အဃိဒီး အဝဲဟဲအိၣ်ဖျါထီၣ်. ပၢ်ကစၢ်န့ၣ် အဝဲတိာ်ဘၣ်ဒၣ်လၢ အဝဲအိၣ်ဒီးတၢ်တိာ်လၢတၢ်အုၣ်က့ၤခီၣ်က့ၤ. ဘၣ်မနုၤအဃိလၢပကစၢ်န့ၣ် အိၣ်ဒီးတၢ်တိာ်လၢတၢ်အုၣ်က့ၤခီၣ်က့ၤအဂီၢ်လဲၣ်န့ၣ် အဝဲဒၣ်ဖဲပကတဲမးလၢ the great fallen of man အဝဲန့ၣ်ပှၤကညီတၢ်လီၤဃံၤခီၣ်ထံးခီၣ်ဘိန့ၣ် အဝဲန့ၣ်သုကထံၣ်ဘၣ်လီၤ. လၢအဝဲ 1 မိၤၡ့ဆၢဒိၣ် 3 န့ၣ် ပှၤကညီတၢ်လီၤဃံၤခီၣ်ထံးခီၣ်ဘိန့ၣ် အဝဲဒၣ်တၢ်ကီတၢ်ခဲဟဲနုာ်လီၤ, တၢ်တူၢ်ဘၣ်ခီၣ်ဘၣ်ဟဲနုာ်လီၤ, တၢ်ဆိၣ်အၢဟဲနုာ်လီၤ, တၢ်သံတၢ်ပှၢ်ဟဲနုာ်လီၤအဃိဒီး ကစၢ်ယွၤ ကူၣ်ထီၣ်က့ၤ တၢ်အုၣ်က့ၤခီၣ်က့ၤ လၢပှၤကညီအဂီၢ်, အဝဲန့ၣ်ပၢ်ကစၢ် အဝဲကူၣ်ထီၣ်ကဒါက့ၤ တၢ်အုၣ်က့ၤခီၣ်က့ၤ, အဝဲကူၣ်ထီၣ်ဝဲဒ်လဲၣ်န့ၣ် ဖဲ 1 မိၤၡ့ဆၢဒိၣ် 3:15 န့ၣ် အဝဲတဲဝဲဒၣ် အဝဲသံကွၢ်ဝဲဒၣ်ပိာ်မုၣ်မ့ၢ်ဂ့ၤ, အဝဲသံကွၢ်ဝဲဒၣ် အဝဲဒၣ်ပိာ်ခွါမ့ၢ်ဂ့ၤဝံၤအလီၢ်ခံန့ၣ် အဝဲသံ အဝဲတဲဝဲ တၢ်တခါအံၤဘၣ်မနုၤဃိလၢသုမၤလဲၣ်, အဝဲတဲဝဲ ဘျီပိာ်မုၣ်န့ၣ်တဲကအံၤ, ပိာ်ခွါန့ၣ်တဲကအံၤ, အဘျီပိာ်မုၣ်န့ၣ်တဲလၢ အခီဖျိလၢဂုၢ်, ပိာ်ခွါန့ၣ်တဲဝဲလၢ ခီဖျိလၢပိာ်မုၣ်, ဝံၤလီၢ်ခံလီၤန့ၣ် ကစၢ်ယွၤတဲဝဲဒၣ် ပိာ်မုၣ်ဂ့ၤ ပိာ်ခွါဂ့ၤ ဂုၢ်ဂ့ၤ, ကစၢ်ယွၤဆိၣ်အၢဝဲသ့ၣ်ဝံၤလီၢ်ခံ ကစၢ်ယွၤတဲ မုၢ်ကအိၣ်တနံၤန့ၣ် ယွၤဖိခွါကဟဲဒီးမၤသဘှံးကွံာ်မုၣ်ကီၤလံၢ်အခိၣ်လီၤ. အဝဲန့ၣ်ယွၤတၢ်တိာ်မ့ၢ်နီၤ. 3 မိၤၡ့အဆၢဒိၣ် 3:15 န့ၣ် ယွၤတၢ်တိာ်လၢ အကဟဲအုၣ်က့ၤခီၣ်က့ၤပှၤကညီန့ၣ် ခီဖျိလၢကစၢ်ယ့ၣ်ၡူးခရံာ်လီၤ. အဃိသတးဒီးဖိကစၢ်န့ၣ်ဟဲဝဲန့ၣ်, ဖိကစၢ်န့ၣ် အမ့ၢ်ဝဲဒၣ်ပှၤလၢအဟဲမၤလၢထီၣ်ပှဲၤဒီး တၢ်အုၣ်က့ၤခီၣ်က့ၤအကျဲလီၤ. အဝဲန့ၣ်ဖိကစၢ်, ပှၤလၢဟဲမၤလၢထီၣ်ပှဲၤတၢ်အုၣ်က့ၤခီၣ်က့ၤအကျဲ ပကတဲအါထီၣ်အဂ့ၢ်နီၤ. အဝဲန့ၣ် ကစၢ်ယ့ၣ်ၡူးခရံာ်ဟဲန့ၣ်, မ့တမ့ၢ်လၢကစၢ်ယ့ၣ်ၡူးခရံာ်ဘၣ်ဒီး လံာ်စီဆှံဒီတဘ့ၣ်အံၤန့ၣ် အတမ့ၢ် အတလၢပှဲၤဘၣ်. အဝဲန့ၣ်တလၢတပှဲၤနီတစဲးဘၣ်. အဝဲန့ၣ်ခီဖျိလၢ လံာ်လၢလံာ်မိၤၡ့လံၤလံၤန့ၣ် အဝဲတဲဘၣ်စၢၤလၢကစၢ်ယ့ၣ်ၡူးခရံာ်ကဟဲအဃိလီၤ. အဃိဒီးဖိကစၢ်န့ၣ်ဟဲမၤလၢထီၣ်ပှဲၤဒီး တၢ်အုၣ်က့ၤခီၣ်က့ၤအကျဲ, သးစီဆှံကစၢ်န့ၣ်မးလဲၣ်, အဝဲမၤထွဲက့ၤတၢ်အုၣ်က့ၤခီၣ်က့ၤအကျဲတပယူာ်ဃီလီၤ. တၢ်အုၣ်က့ၤခီၣ်က့ၤတၢ်မၤ ကစၢ်ယ့ၣ်ၡူးခရံာ်တဲဝဲ, ယမ့ၢ်တအိၣ်ဒီးသုဘၣ်ဆၣ်သနာ်က့ ယကဃ့ဝဲဒၣ်ပှၤမၤစၢၤတၢ်အသီတဂၤ လၢကဟဲအိၣ်ဒီးသုကမၤစၢၤသု, အဝဲန့ၣ်သးစီဆှံကစၢ်လီၤ. ယိၤဟၣ်အဆၢဒိၣ် 14 အဆၢဖိ 16, 17, အဝဲန့ၣ်, ဒီးယိၤဟၣ် 14 အဆၢဖိ 26, 27, သးစီဆှံကစၢ်, အဝဲကဟဲမၤ, အဝဲကမၤစၢၤပှၤလၢ တၢ်မူထီၣ်ဂဲၤထီၣ်အဂီၢ်တပယူာ်ဃီ, အဝဲန့ၣ်နမ့ၢ်ကွၢ်လံာ်မၤတၢ်န့ၣ် ကစၢ်ယွၤမၤတၢ်လီၤ. သးစီဆှံ, ခီဖျိသးစီဆှံကစၢ် အဝဲမၤတၢ်တပယူာ်ဃီဒီးတၢ်အိၣ်ဖှိၣ်ဒိၣ်ထီၣ်, အဝဲန့ၣ်, ကဲ, ယွၤသၢဂၤတဂၤဃီတၢ်မၤ ဒီးယနာ်လၢအ clear ဝံသးစူၤ, မ့ၢ် clear ဒီးတဲနီၤ, ကဲ, ယွၤသၢဂၤတဂၤဃီအတၢ်ဖံးတၢ်မၤအခီၣ်ထံးလံၤလံၤလံ. အဝဲပှၤတနီၤကတဲ, မ့ၢ် Trinity န့ၣ် လၢလံာ်စီဆှံလီၢ်လံၤအိၣ်ဧါ. အဝဲန့ၣ်ပှၤတနီၤနီၤကဆိကမိၣ်မးနီၤ, Trinity န့ၣ်အိၣ် လံာ်စီဆှံ 1 မိၤၡ့တဲဝဲ 1 အဆၢဖိ 3 န့ၣ်ဒီး လၢထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. ယွၤပာ်ဖဲလံန့ၣ်လီၤ. ဒီးဟီၣ်ခိၣ်န့ၣ်အိၣ်သယုၢ်ဒီးအိၣ်ကလီလီၤ. ဒီး theology တဂၤဝဲတဲဝဲ တၢ်တခါအံၤန့ၣ် နကဘၣ်နၢ်ပၢၢ် 1 မိၤၡ့, နမ့ၢ်နၢ်ပၢၢ်ဝဲဒၣ်န့ၣ် လံာ် theology န့ၣ် အဝဲတဘျီခီပနၢ်ပၢၢ်အီၤကီး နာ်မ့ၢ်ကဲထီၣ်ဒီး အဝဲဖျါထီၣ်ဝဲလၢ ဒီးတၢ်ခံးအိၣ်ဝဲလၢ တၢ်ယိၤ ပကတဲမးအထံဖံးခိၣ်ဒီးယွၤအသး, ဖဲန့ၣ်ယွၤအသးနီၤ, ယွၤအသးမၤတၢ်လံနီၤ ဖဲန့ၣ်, ယွၤအသးဃုဝဲလၢထံဖံးခိၣ်, ဒီးယွၤစံးဝဲဒၣ် မ်တၢ်ကပီၤကဲထီၣ်တက့ၢ်, ဒီးတၢ်ကပီၤကဲထီၣ်ဝဲလီၤ. ကစၢ်ယွၤပာ်ဖဲန့ၣ်, ယွၤသးပာ်ဖဲန့ၣ်, တၢ်ကပီၤဝဲန့ၣ် ကစၢ်ယ့ၣ်ၡူးခရံာ် တၢ်ကပီၤဝဲန့ၣ် လၢယိၤဟၣ်န့ၣ် ကစၢ်ယ့ၣ်ၡူးခရံာ်ဟဲတဲလီၤသး ယဲဒၣ်အံၤယမ့ၢ်ဟီၣ်ခိၣ်တၢ်ကပီၤ, ပှၤလၢဟဲ ပှၤလၢထံၣ်ယၤန့ၣ် ကထံၣ်န့ၢ်တၢ်ကပီၤ, အဝဲဒၣ် ပမ့ၢ်ကွၢ်က့ၤန့ၣ် ဘၣ်မနုၤဃိလၢ တၢ်ကပီၤန့ၣ် ကစၢ်ယွၤဘၣ်တ့လီၤလဲၣ် လၢတၢ်ခံးအဂီၢ်မးနီၤ. ပမ့ၢ်ကွၢ်က့ၤမုၢ်မဆါတနံၤညါအံၤ တၢ်ခံးအါ, ဟီၣ်ခိၣ်အံၤန့ၣ် လီၤဒ်သိးတၢ်ခံးလီၤ, တၢ်သးခုကစီၣ်ဟါမၢ်အဃိဒီး, အဃိဒီးကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်တၢ်ကပီၤ, ဒီးမ့ၢ်ဝဲဒၣ် ဟဲလၢဟဲမၤကပီၤထီၣ်က့ၤဒၣ်က့ၤ ကပီၤဝဲဒၣ်, အဝဲန့ၣ် ကဲ 1 မိၤၡ့ ဆၢဒိၣ် 1 အဆၢဖိ 26 န့ၣ် အတဲဝဲဒၣ်ဖဲန့ၣ်တထံၣ်တဲဝဲဒၣ် မ်ပတ့လီၤ ဒီးကစၢ်ယွၤဒီးအိၣ်တဂၤဒီး မ်ပတ့လီၤက မ်ပ, အဝဲပာ်ဒီးပမးနီၤ. ဖဲန့ၣ် အဝဲဒၣ် theology တဲဝဲဒၣ်လၢ အကဲဝဲဒၣ်ယွၤသၢဂၤတဂၤဃီလီၤ. နီၢ်ပှၤတနီၤနီၤဒီးတဲဝဲဒၣ်ကလူး, ကစၢ်ယွၤကလူး, အဝဲပှၤတနီၤတဲဝဲဒၣ်ကစၢ်ယွၤဒီးအကလူးမး, အတမ့ၢ်ဘၣ်. အဝဲဒၣ်ကစၢ်ယွၤသၢဂၤတဂၤဃီအိၣ်ပာ်စၢၤလၢထံလၢသီလံ. အဝဲန့ၣ် ကဲ 1 မိၤၡ့ ဆၢဒိၣ် 1:27 အီၤဒီး ယွၤတ့လီၤပှၤကညီဒ်အက့ၢ်အဂီၤလီၤ. အဝဲန့ၣ်အီၤဒ်န့ၣ် က့ၤဒၣ်က့ၤလၢအက့ၢ်အဂီၤလီၤ. အတမ့ၢ်ပၢၢ်လီၤဘၣ်, အက့ၢ်အဂီၤလီၤ. ယွၤအသးန့ၣ်အိၣ်ဒီးပူၤ, အဝဲန့ၣ် ယွၤတ့လီၤပှၤကညီအပူၤန့ၣ် ထဲပှၤကညီလီၤ အဝဲအူကဖိလီၤဝဲဒၣ်သးသမူ, ယွၤအသး. ဆၣ်ဖိကီၢ်ဖိအဝဲတဟ့ၣ်သးသမူဘၣ်, အဝဲယွၤအသးတခါအဝဲတဟ့ၣ်ဘၣ်. အဃိန့ၣ် 1 ကရံၣ်သူး ဆၢဒိၣ် 3 ဆၢဖိ 16 န့ၣ် အဝဲပနီၢ်ခိမ့ၢ်ယွၤတၢ်လုၢ်ဟံၣ် ယွၤသးအိၣ်လၢပပူၤ, အဝဲန့ၣ်ယွၤဟ့ၣ်လီၤပှၤသးသမူ. ဘၣ်မနုၤလဲၣ်, အဝဲဒၣ်သးသမူန့ၣ် တအိၣ်လၢပပူၤဘၣ်လဲၣ်, ပကမၤလိ. ကဲ, တၢ်လၢပကဘၣ်တဲန့ၣ် လၢတၢ်သးခုကစီၣ်ပျီပူၤန့ၣ် အဝဲဒၣ် ပကစၢ်ပၢ်ကစၢ်ယွၤ အဃိန့ၣ် ပၢ်ကစၢ်ယွၤန့ၣ် ကစၢ်ယွၤလၢအဒိၣ်ကတၢၢ်လီၤ. အဝဲ ဝံသးစူၤ အဝဲဒၣ် ယ message ဒီး send message လီၤ. အဝဲ နၢ်တပၢၢ်ဘၣ်တမံၤဘၣ်. Okay နီၤ, ဝံသးစူၤ, အဝဲဒ်လဲၣ်ကဒီး ယကကွၢ်ထွဲက့ၤခဲကီးနီၤ, အဝဲ စနေတၢ် message တမံၤ, ကစၢ်ယွၤ, ပၢ်ကစၢ်ယွၤန့ၣ် ကစၢ်ယွၤအဒိၣ်လၢအတ့လီၤတၢ်ခဲလၢာ်. အဃိဒၣ်ဒီး ဖဲပတဲတၢ်သးခုကစီၣ်န့ၣ် ပကဘၣ်မၤစၢၤပှၤလၢအကထံၣ်ဝဲဒၣ်တၢ်ဝဲ. မုၢ်မဆါတနံၤညါအံၤ ပှၤတနာ်ကစၢ်ယွၤလၢၤဘၣ် အိၣ်ဒီဒူၣ်, အဝဲလၢ theology အဖိခွါတနီၤဘၣ်န့ၣ် တနာ်ကစၢ်ယွၤလၢၤ, ဂ့ၢ်လိာ်ဝဲလၢကစၢ်ယွၤန့ၣ်သံလံ, အဝဲကွဲးလီၤဝဲလၢ document ပူၤန့ၣ် အဝဲဟးလူၤကျးလီၤ, ကစၢ်ယွၤန့ၣ်သံလံ ကစၢ်ယွၤအိၣ်လီၤ. အဝဲန့ၣ်တၢ်အိၣ်ဖှိၣ်သရၣ်အဖိဒၣ်လဲာ်န့ၣ်, အဃိဒၣ်ဒီး မ့မ့ၢ်နၤယၤန့ၣ် ပတဲကစၢ်ယွၤအမူဝဲ ပတဲဘူၣ်ဧါ. ဒီးပှၤတနီၤနီၤန့ၣ် အဝဲဂ့ၢ်လိာ်ဝဲလၢ ကစၢ်ယွၤန့ၣ် အတတ့လီၤမူခိၣ်ဒီးဟီၣ်ခိၣ်ဘၣ်, မူခိၣ်ဒီးဟီၣ်ခိၣ်န့ၣ် အိၣ်အကစၢ်ဟဲပိၢ်ဖးလီၤ. Theory ဒၣ်န့ၣ် အဝဲန့ၣ် ပှၤကိးဝဲဒၣ်လၢ ပှၤကူၣ်ဘၣ်ကူၣ်သ့ဝဲဒၣ် အဝဲ philosopher ဝဲန့ၣ် တဲဝဲဟီၣ်ခိၣ်အံၤန့ၣ် အဟဲပိၢ်ဖးလီၤ, မတဂၤမးတ့လီၤတအိၣ်ဘၣ်. ဒီး မ့ၢ်ကန့ၣ် ဟီၣ်ခိၣ်မ့ၢ်ပိၢ်ဖးလီၤဒီး မ့ၢ်က phone, computer, camera အတဟဲအိၣ်ဟဲပိၢ်ဖးလီၤဒီး အဟဲအိၣ်ဟဲပိၢ်ဖးလီၤအကဲထီၣ်သးန့ၣ် phone camera န့ၣ် တသ့ၣ်ညါဘၣ် အဟဲကဲထီၣ်သးဒ်လဲၣ် မ့ၢ်ပှၤတ့အီၤအိၣ်တဂၤ. အဃိဒီးကစၢ်ယွၤန့ၣ် ဟီၣ်ခိၣ်တဘ့ၣ်အံၤန့ၣ် ပှၤတ့လီၤအီၤအိၣ်လီၤ. အဝဲန့ၣ် ပတဲတၢ်သးခုကစီၣ်, ပစိာ်တၢ်သးခုကစီၣ်လၢတၢ်သးခုကစီၣ်ပျီအဂီၢ်န့ၣ် ပၢ်ကစၢ်န့ၣ် ပကဘၣ်ဒုးသ့ၣ်ညါဝဲ, ပကစၢ်ယွၤန့ၣ်ဒိၣ်ဝဲ, ပကစၢ်ယွၤန့ၣ်ယိာ်ဝဲ, ပကစၢ်ယွၤန့ၣ်အဲၣ်တၢ်, ပကစၢ်ယွၤန့ၣ် ဘၣ်မနုၤဃိလဲၣ်န့ၣ်, ကဲ ပကစၢ်ယွၤတၢ်အဲၣ်လီၤလီၤဆီဆီတခါန့ၣ် အဝဲဟ့ၣ်လီၤဖိကစၢ်, ဖိကစၢ်န့ၣ်ဟဲလီၤလၢပဂီၢ်လၢကအုၣ်က့ၤခီၣ်က့ၤပှၤ. အဝဲဒ်သိးမဟါကပမၤလိဝဲဒၣ်တၢ်အုၣ်က့ၤခီၣ်က့ၤအကျဲန့ၣ် အဝဲဒၣ် တၢ်ဂ့ၢ်တခါလီၤမးနီၤ, ပမ့ၢ်နၢ်ပၢၢ်ဝဲဒၣ် ယွၤသၢဂၤတဂၤဃီတၢ်မၤန့ၣ်, တၢ်အုၣ်က့ၤခီၣ်က့ၤအကျဲန့ၣ် ပတဲဝဲဒၣ်ယွၤသၢဂၤတဂၤဃီလီၤ, လၢပှၤတဂၤကနၣ်. အဃိဒၣ်ဒီး ဘၣ်မနုၤဃိလၢပှၤကညီန့ၣ် အတသ့ၣ်ညါလီၤယွၤလဲၣ်, ဘၣ်မနုၤဃိပှၤကညီအနီၢ်သးန့ၣ်သံလဲၣ်, ဘၣ်မနုၤဃိပှၤကညီန့ၣ် အနီၢ်သးန့ၣ်ဂ့ၢ်လိာ်ကစၢ်ယွၤလဲၣ်, ဘၣ်မနုၤဃိပှၤကညီန့ၣ် အနီၢ်သးတမူလၢၤဘၣ်လဲၣ်, အလီၤဖးဒီးကစၢ်ယွၤ, အလီၤဖးဒီးကစၢ်ယွၤအဃိဒီး ကစၢ်ယွၤကတဲာ်ကတီၤဝဲဒၣ် ဖိကစၢ်လၢကဟဲမနုၤလဲၣ်. လံာ်စီဆှံတဲဝဲလၢ အဝဲဘၣ်ဟဲလီၤဒ် တၢ်ကလုၢ်န့ၣ်ကဲထီၣ်လၢတၢ်ညၣ်, အဝဲဘၣ်ဟဲလီၣ်ဖျါထီၣ်သးဒ်သိးပှၤကညီအသိး, ဘၣ်မနုၤဃိလဲၣ် ပှၤကညီန့ၣ် နမ့ၢ်ကွၢ်လၢ အံၣ်စရ့လးအတၢ်စံၣ်စိၤတဲစိၤနီၤ, ယူဒၤအတၢ်စံၣ်စိၤတဲစိၤန့ၣ် ကစၢ်ယွၤကဟဲအုၣ်က့ၤခီၣ်က့ၤပှၤ, အကဟဲမၤသီထီၣ်က့ၤပထံပကီၢ်, အဝဲသ့ၣ်စူၢ်နာ်ဝဲ, ကစၢ်ယ့ၣ်ၡူးခရံာ်ဟဲလံတစူၢ်နာ်ဘၣ်အိၣ်ဒီဒူၣ်. အဝဲန့ၣ်ပှၤကိးဒၣ်လၢ ကစၢ်ယ့ၣ်ၡူးခရံာ်ဟဲဝဲနီၢ်ကီၢ်လီၤ. အဝဲဟဲဒီး မၤလၢထီၣ်ပှဲၤဒီး အဝဲဒၣ်တၢ်အုၣ်က့ၤခီၣ်က့ၤတၢ်မၤ, ယိၤဟၣ်အဆၢဒိၣ် 1, 1 တုၤလၢ 9 န့ၣ် အဝဲန့ၣ်လၢထံလၢသီၣ်လံလံလံ ကစၢ်ယ့ၣ်ၡူးခရံာ်အိၣ်ဝဲ, နမ့ၢ်က့ၤဒီး 1:14 ဒီးအဝဲတဲဝဲ, အဝဲဟဲကဲထီၣ်က့ၤသးလၢတၢ်ညၣ်, နမ့ၢ်ကွၢ်လၢ ယၡါယၤအဆၢဒိၣ် 7:14 န့ၣ် တဲဝဲဒၣ်လၢ ပမုၣ်ကနီၤတဂၤကဟဲအိၣ်ဖျဲၣ်ဒီး အဝဲအဖိန့ၣ် အမံၤန့ၣ်ကဘၣ်တၢ်ယုၢ်န့ၢ်အီၤလၢ အ့မၤနူၤအ့လး, ယွၤကဟဲအိၣ်ဒီးပှၤ, ဟဲလၢထီၣ်ပှဲၤထီၣ်ဖဲလဲၣ်, လၢ မးသဲအဆၢဒိၣ် 1 အဆၢဖိ 23 န့ၣ် အဝဲလၢထီၣ်ပှဲၤထီၣ်, ကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်ထီၣ်, ဒီးအမံၤဘၣ်တၢ်ယုၢ်လၢ အ့မၤနူၤအ့လး, ယွၤအိၣ်ဒီးပှၤ, ပှၤအုၣ်က့ၤခီၣ်က့ၤတၢ်ကစၢ်, အဝဲန့ၣ် ဖိကစၢ် ဟဲမၤလၢထီၣ်ပှဲၤထီၣ်, မ့တမ့ၢ်လၢတၢ်အုၣ်က့ၤခီၣ်က့ၤပှၤ ကစၢ်ယွၤ, ပကတဲမးလၢ မ့တမ့ၢ်ပှၤကညီလီၤဖးဒီးကစၢ်ယွၤ, မ့တမ့ၢ်ပှၤကညီသံလၢနီၢ်သး, မ့တမ့ၢ်ပှၤ, အဃိဒီးနမ့ၢ်ကွၢ်လၢ လံာ်မိၤၡ့အဆၢဒိၣ် 6 န့ၣ်, ကစၢ်ယွၤအသးဘၣ်ဖှီၣ်ဝဲလၢအတ့လီၤပှၤကညီ, ကစၢ်ယွၤသးဘၣ်, ကစၢ်ယွၤတဲဝဲသးပီၢ်ယၢ်လီၤက့ၤသးလၢသးတ့လီၤပှၤကညီ, ခီဖျိလၢအမၤတၢ်အၢတၢ်သီ, ခီဖျိလၢပှၤမၤတၢ်ဂ့ၤတအိၣ်နီတဂၤလီၤ. အိၣ်ထဲလၢစီၤနိအၤဒီးအဟံၣ်ဖိဃီဖိလီၤ. အဃိဒီး ခီဖျိတၢ်အၢတၢ်သီအဃိဒီး ကစၢ်ယ့ၣ်ၡူးခရံာ်ဘၣ်ဟဲလီၤ ဒ်သိးတၢ်ညၣ်အသိး လၢကပှ့ၤက့ၤပှၤ, အဝဲန့ၣ်ကစၢ်ယ့ၣ်ၡူးခရံာ်ဟဲလီၤဝဲ, အဝဲန့ၣ် လံာ်စီဆှံပူၤန့ၣ် မးသဲ, မၢ်ကူး, လူၤကၣ်, ယိၤဟၣ်န့ၣ် မ့ၢ်ဖးဝဲန့ၣ် ကစၢ်ယ့ၣ်ၡူးခရံာ်ဟဲလီၤဝဲလီၤ. မ့မ့ၢ်လၢ 1 ယိၤဟၣ်အဆၢဒိၣ် 3 အဆၢဖိ 8 န့ၣ် တဲဝဲဒၣ်လၢ ကစၢ်ယ့ၣ်ၡူးခရံာ်ဟဲမၤလၢထီၣ်ပှဲၤထီၣ် ယွၤတၢ်တိာ်ဒ်လဲၣ်န့ၣ် အဝဲဟဲမၤဟးဂီၤကွံာ်မုၣ်ကီၤလံၢ်တၢ်မၤလီၤ. အဝဲန့ၣ် တထံၣ် ကဲ လၢခံကတၢၢ် သးစီဆှံကစၢ် ပှၤမၤလၢပှဲၤထီၣ်ကစၢ်ယွၤကလုၢ်ကထါ, သးစီဆှံကစၢ်, အဝဲန့ၣ် အဝဲသးစီဆှံကစၢ် တဲဝဲဒ်လဲၣ်, တၢ်သးခုကစီၣ်န့ၣ် အလၢထီၣ်ပှဲၤထီၣ်, တၢ်သးခုကစီၣ်တၢ်မူထီၣ်ဂဲၤထီၣ်တဘိယူၢ်ဃီအဂီၢ်မးနီၤ, သးစီဆှံတၢ်မၤ, ကစၢ်ယ့ၣ်ၡူးခရံာ် အဝဲလီၣ်ဖျါထီၣ်အသးလၢလၢလံာ်မၤတၢ်ဆၢဒိၣ် 1 လီၣ်ဖျါထီၣ်သးလၢအပျဲၢ်ဘီၣ်ဝံၤလီၢ်ခံန့ၣ်, ဖဲလံာ်အဝဲဒၣ်ကစၢ်ကရၤနံ, ကစၢ်သ့ၣ်စၤယံးဒီခိၣ်ဝံၤလီၢ်ခံန့ၣ်, အဝဲတဲဝဲဒၣ်အပျဲၢ်ဘီၣ်န့ၣ် အဝဲတဲဝဲဒၣ်, အပျဲၢ်ဘီၣ်ဃ့အီၤလၢထံကီၢ်, ကစၢ်ယွၤဧၢ, နကမၤသီထီၣ်က့ၤပထံပကီၢ်စ့လဲၣ်. ကစၢ်ခရံာ်တဲဝဲ, တၢ်ဝဲအံၤတမ့ၢ်ယွၤအတၢ်တိာ်ဘၣ်, အိၣ်ခိးလၢယွၤသးစီဆှံမ့ၢ်ဟဲလီၤလၢသုပူၤန့ၣ် သုကကဲထီၣ်တၢ်အုၣ်သးလၢယရူၤၡလ့ၣ်, ဒီးကီၢ်ယူဒၤဒီးစၤမရံပၢၢ်လၢဟီၣ်ခိၣ်အကတၢၢ်. ဒီးကစၢ်ခရံာ် အဝဲဟ့ၣ်လီၤဝဲဒၣ်သးစီဆှံကစၢ်. သးစီဆှံကစၢ်န့ၣ် အတၢ်မၤန့ၣ်မ့ၢ်မနုၤလဲၣ်န့ၣ်, ပှၤလၢကအိၣ်ဒီးပှၤ, ဖဲမုၢ်ကီး မးသဲ 28 န့ၣ် တဲဝဲဒၣ် တုၤလၢ 18 တုၤလၢ 20 န့ၣ် တဲဝဲဒၣ်လဲၣ်, အကအိၣ်ဒီးပှၤလီၤစိၤလီၤထီလီၤ. လၢတၢ်စိၤတၢ်သးခုကစီၣ်အဂီၢ် ကအိၣ်ဒီးပှၤလီၤစိၤလီၤ. အဝဲကဲဝဲပှၤမၤစၢၤတၢ်, အဝဲကမၤစၢၤပှၤ. လံာ်ယိၤဟၣ်အဆၢဒိၣ် 14 န့ၣ် အဝဲတဲဝဲဒၣ်လၢ အဝဲကမၤစၢၤပှၤ, အဝဲကဟ့ၣ်ကူၣ်ဟ့ၣ်ဖးပှၤ, ဒီးအဝဲကသိၣ်လိပှၤ တၢ်တခါအံၤအဂ့ၤ တၢ်တခါအံၤအဘၣ်, တၢ်တခါအံၤအတမ့ၢ်တတီဘၣ်. အဝဲကတဲဝဲပှၤတၢ်လၢပှၤကညီအဟ့ၣ်ပှၤတသ့ဘၣ်, တၢ်ခူသူၣ်အဝဲန့ၣ်, ဒီးပှၤဟ့ၣ်ကူၣ်ဟ့ၣ်ဖးတၢ်, အဝဲအံၤန့ၣ် ပၢ်ကစၢ်, ဖိကစၢ်, သးစီဆှံကစၢ်. ဒီးပမ့ၢ်နၢ်ပၢၢ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ် ပနၢ်ပၢၢ်တၢ်တခါအံၤလီၤ. ယအဲၣ်ဒိးတဲလၢခံကတၢၢ်မးနီၤ, ပမ့ၢ်နာ်ကစၢ်ယ့ၣ်ၡူးခရံာ် ပနာ်တၢ်ဝဲလီၤ. ဒီးပနာ်ကစၢ်ယ့ၣ်ၡူးခရံာ်, ကဲ, အဝဲတၢ်လၢပကဘၣ်ဟံးဃာ်လၢတၢ်သးခုကစီၣ်တၢ်မူထီၣ်ဂဲၤထီၣ်အဂီၢ် မုၢ်ကီးပဒီပုၢ်ဝဲၢ်တဲဝဲဒၣ်, တဂၤအကျါတဲဝဲဒၣ်လၢသးစီဆှံမ့ၢ်လီၤ. ဒီးတဂၤတဲဝဲတၢ်သးဆူၣ်မ့ၢ်လီၤ. နာ်မ့ၢ်က့န့ၣ် နတၢ်သးဆူၣ်န့ၣ် မ့တမ့ၢ်လၢသးစီဆှံမၤတၢ်ဘၣ်န့ၣ် လၢခံဘျီနမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ နကဟ့ၣ်အခါခဲလၢာ်, နမၤတကဲလၢၤဘၣ်. တၢ်မၢဖိတကျါန့ၣ် အိၣ်ဒီဒူၣ် အဝဲသ့ၣ်မၤတၢ်လၢ အဝဲသ့ၣ်ပိာ်ကစၢ်ယ့ၣ်ၡူးခရံာ်ခံခီဖျိလၢတၢ်လီၤလးလီၤ. အပိာ်ကစၢ်ယ့ၣ်ၡူးခရံာ်ခံခီဖျိလၢတၢ်အီၣ်အဃိလီၤ. အဝဲသ့ၣ်ပိာ်ကစၢ်ယ့ၣ်ၡူးခရံာ်ခံခီဖျိလၢ တၢ်ထံၣ်ဘၣ်တၢ်မၤဘျါအဃိလီၤ. အဃိဒီးလၢခံအဝဲသ့ၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. အဂ့ၢ်လိာ်ကစၢ်ယ့ၣ်ၡူးခရံာ်, အသမၢကစၢ်ယ့ၣ်ၡူးခရံာ်. အဝဲန့ၣ် အမ့ၢ်တၢ်လၢ တၢ်သးဆူၣ်တခါန့ၣ် အဘၣ်နာ်က့န့ၣ် အတမ့ၢ်တၢ်နီၢ်နီၢ်လၢတၢ်မူထီၣ်ဂဲၤထီၣ်အဂီၢ်. ဘၣ်မနုၤအဃိယတဲလၢတၢ်မူထီၣ်ဂဲၤထီၣ်အဂီၢ်လဲၣ်န့ၣ်, တၢ်လၢအဝဲတၢ်မူထီၣ်ဂဲၤထီၣ်အဂီၢ်န့ၣ် ယွၤသၢဂၤတဂၤဃီလီၤ. ယွၤသၢဂၤတဂၤဃီ စိကမီၤမ့ၢ်အိၣ်ဒီးနၤန့ၣ် မ့ၢ်အိၣ်လၢနပူၤန့ၣ် တၢ်မူထီၣ်ဂဲၤထီၣ်နီၢ်နီၢ်ကမၤသး. ကဲ, ပကဘၣ်မၤဒ်လဲၣ်န့ၣ် ပကဘၣ်ဘါထုကဖၣ် ဒီးဟံးဃာ်တၢ်ဝဲအံၤ, ဘါထုကဖၣ်, အဝဲ ယွၤကလုၢ်ကထါန့ၣ် နမၤန့ၢ်အီၤန့ၣ် အဝဲနုာ်လီၤလၢနပူၤဒ်လဲၣ်န့ၣ် အဝဲဒၣ် တၢ်အိၣ်ဖှိၣ်တဖၣ်လၢခိရံယါမးနီၤ, လဲၤ ယမၤတၢ်သးခုကစီၣ်ဖဲန့ၣ်ခံနံၣ်ဧါ, အဝဲဒၣ် လၢအဝဲသ့ၣ်အကျါမးနီၤ, အဝဲသ့ၣ်တနီၤနီၤတဲ သရၣ်ပနၢ်ဟူကစၢ်ယွၤကလုၢ်ကထါကိးမုၢ်နံၤ နမ့ၢ်အဝဲတနုာ်လီၤလၢပခိၣ်ပူၤနီတဖျၢၣ်ဒီး ဘၣ်မၤယဲလဲၣ်. အဝဲနီၢ်ကီၢ်ဒီး အမ့ၢ်မး တနီၤနီၤဒီး အတမၤလိဘၣ်တလံၤဘၣ်, တနီၤနီၤဒီးအသးပှၢ်, တနီၤနီၤဒီးအတၢ်ဆိကမိၣ်လၢတၢ်အဂၤ, တနီၤနီၤဒီးအတၢ်မၤအါ, တနီၤနီၤဒီး ကစၢ်ယွၤကလုၢ်ကထါနုာ်လီၤတန့ၢ်ဘၣ်မး. ဒ်လဲၣ်ဂ့ၤဒီးယတဲအီၤလၢ နမ့ၢ်ဘါထုကဖၣ်ဟံးဃာ်ကစၢ်ယွၤကလုၢ်ကထါတဆၢဖိဒၣ်လဲာ်န့ၣ် အဝဲကလၢထီၣ်ပှဲၤထီၣ်လၢနပူၤ. အဃိဒီး ယွၤသၢဂၤတဂၤဃီ အတၢ်စိတၢ်ကမီၤဝဲအံၤ ဖဲပမ့ၢ်ဟံးဃာ်အီၤလၢတၢ်ထုကဖၣ်အကတီၢ်န့ၣ် တချုးပကတိၤတၢ်သးခုကစီၣ်ဘၣ်, တချုးပဟ့ၣ်တၢ်ကစီၣ်ဘၣ်, တချုးပထံၣ်လိာ်သးဒီးပှၤတဂၤဂၤဘၣ်, ပမ့ၢ်ဃ့ဝဲဒၣ်ကစၢ်ယွၤ, ပမ့ၢ်ဟံးဃာ်တၢ်ဃာ်ဝဲ, အဝဲန့ၣ်တၢ်မူထီၣ်ဂဲၤထီၣ်နီၢ်နီၢ်ကမၤသး, တၢ်လၢတၢ်စိတၢ်အဝဲဒၣ် တၢ်စိတၢ်သးခုကစီၣ်အနီၣ်ဝံၤခံန့ၣ် မ့ၢ်ဝဲဒၣ်တၢ်တခါအံၤစ့ၢ်ကီးလီၤ. အဝဲဒၣ် တၢ်သးခုကစီၣ်တၢ်မူထီၣ်ဂဲၤထီၣ်နီၣ်ဝံၤခံန့ၣ် မ့ၢ်ဝဲဒၣ်တၢ်တခါအံၤစ့ၢ်ကီးလီၤ. တၢ်ခူသူၣ်, တၢ်ဆိၣ်ဂ့ၤ, အဝဲမ့ၢ်တၢ်ခူသူၣ်, အဝဲမ့ၢ်တၢ်ဆိၣ်ဂ့ၤ, အဝဲမ့ၢ်တၢ်စိကမီၤ, အဝဲမ့ၢ်တၢ်ဂံၢ်တၢ်ဘါ, ဒီးအဝဲမ့ၢ်နတၢ်သးခုလီၤ, နမ့ၢ်နၢ်ပၢၢ်အီၤန့ၣ်. အဃိဒီး ကဲ, လၢသးသမူတၢ်မူထီၣ်ဂဲၤထီၣ်န့ၣ် ပလိၣ်ဘၣ်ထဲတၢ်ဆိၣ်ဂ့ၤဝဲအံၤလီၤ. တမ့ၢ်လၢပတၢ်ဂ့ၤ, ပတၢ်စိကမီၤဘၣ်. အတမ့ၢ်စ့ၢ်ကီးလၢပတၢ်, ပကတဲမးလၢတၢ်သးခုကစီၣ်တၢ်မူထီၣ်ဂဲၤထီၣ်န့ၣ် အတမ့ၢ်လၢပတၢ်သ့တၢ်ဘၣ်စ့ၢ်ကီးဘၣ်. တၢ်တခါဒီးပှၤတနီၤနီၤဒ်ဒီး အဝဲဒၣ်ကဆိကမိၣ်ဝဲလၢ အဝဲက offense မး, အဝဲဒၣ် ယဘၣ်မၤယါ ယဂံၢ်ယဘါ, ယဘၣ်မၤယါနီၤလၢ ပကတဲမး ယကပၢၤထံကပၢၤနိ ယမၤယါလၢတၢ်သ့တၢ်ဘၣ်, ဘၣ်မနုၤလဲၣ် သးသမူကျါတမူထီၣ်နီတစဲး. ခီဖျိလၢမနုၤလဲၣ်, ယွၤသၢဂၤတဂၤဃီန့ၣ် အတကဲနကစၢ်ဒံးဘၣ်, နတနာ်အီၤဒံးဘၣ်. ဒီးနတဒုးကဲထီၣ်လၢနကစၢ်ဒၣ်ဘၣ်. အဝဲန့ၣ် ကစၢ်ယ့ၣ်ၡူးခရံာ်တဲတၢ်တဖျၢၣ်အံၤန့ၣ် အရ့ဒိၣ်မး. ကစၢ်ယ့ၣ်ၡူးခရံာ်တဲဝဲဒၣ်လဲၤ ဒုးကဲထီၣ်ယပျဲၢ်ဘီၣ်တဖၣ်န့ၣ် ဒီးဒိးဘျၢလၢပၢ် ဖိခွါသးစီဆှံန့ၣ် တၢ်ဝဲအံၤ လၢပကဟံးဃာ်ဝဲဒၣ်ပၢ်ကစၢ် ဖိကစၢ် သးစီဆှံကစၢ်အမံၤ အစိကမီၤ အတၢ်ဆိၣ်ဂ့ၤဝဲ ဒီးတၢ်မူထီၣ်ဂဲၤထီၣ်ကမၤသးလီၤ. ဒီးလၢခံကတၢၢ် စူးကါယွၤသၢဂၤတဂၤဃီတၢ်စိကမီၤအံၤတက့ၢ်. ယနာ်လၢပကၠိ ကီၢ်သူလ့ၤ ဝဲဒၣ် ကီၢ်သူလ့ၤတၢ်မုၢ်လၢ် လံာ်စီဆှံကၠိ ယွၤဂ့ၢ်ပီညါလံာ်စီဆှံကၠိ ဝဲဒၣ်ပဒီပုၢ်ဒီဝဲၢ်တဖၣ် အဝဲ ယွၤ ကစၢ် ပကတဲမးလၢ ကမၤတၢ်ဒိၣ် ကမၤတၢ်လီၤလး ကမၤတၢ်မူထီၣ်ဂဲၤထီၣ်ခီဖျိလၢ ပဟံးဃာ်ဝဲဒၣ် ကစၢ်ယ့ၣ်ၡူးခရံာ်တၢ်မၤလိာ်ဒိၣ်ကတၢၢ်ဝဲ ဒီးတိၢ်နီၣ်တဲဝဲဒၣ် မ့တမ့ၢ်ကစၢ်ယွၤတၢ်တိာ်နီၣ်နီၣ်န့ၣ်တဲဒၣ် န့ၢ်ဘၣ်အံၤဘၣ်ဒီး နကဂုာ်ကျဲးစၢးလၢနဂံၢ်နဘါ ထဲလဲၣ်န့ၣ်တဲဒၣ် လ့ၤတက့ၤအမၤသးတသ့ဘၣ်. မ့တမ့ၢ်ကစၢ်ယွၤတၢ်တိာ်နီၣ်နီၣ်ဘၣ်. ပှၤတနီၤနီၤန့ၣ် ပှၤတဂၤအံၤကဆီတလဲအဂီၢ်န့ၣ် ယကဘၣ်မၤဒ်လဲၣ်, ယကဘၣ်ဟ့ၣ်စ့စါလဲၣ်, ယကဘၣ်အဝဲဒၣ် ယကဘၣ်ပျးထီၣ်ယတၤလၣ်စါလဲၣ်, ယကဘၣ်ပျးမံၤလဲၣ်စါလဲၣ်, ဒ်သိးပှၤတဂၤကဆိ အဝဲန့ၣ်တၢ်ဆီတလဲ နီၢ်နီၢ်လ့ၤတက့ၤတမၤသး အဝဲခီဖျိန့ၣ် တမ့ၢ်ယွၤတၢ်တိာ်, ယွၤတၢ်တိာ်န့ၣ် ပၢ်ကစၢ် ဖိကစၢ် သးစီဆှံကစၢ်, ပှၤကညီန့ၣ် ဘၣ်ကီဘၣ်ခဲခီဖျိလီၤဖးဒီးကစၢ်ယွၤ, လီၤဖးဒီးကစၢ်ယွၤအဃိန့ၣ် ဘၣ်ကီဘၣ်ခဲ, ဘၣ်ကီဘၣ်ခဲအဃိဒီး သးခုတသ့လၢၤနီတဘျီလီၤဘၣ်. အဃိဒီးအလိၣ်ဘၣ်ကစၢ်ယ့ၣ်ၡူးခရံာ်, အဝဲန့ၣ်ပှၤကိးဝဲဒၣ်လၢယွၤတၢ်တိာ်နီၢ်နီၢ်, မ့ၢ်ယွၤတၢ်တိာ်နီၢ်နီၢ်န့ၣ် ကစၢ်ယွၤကမၤစးထီၣ်မၤတၢ်ဒိၣ်လီၤ. အဝဲန့ၣ် ဘၣ်မနုၤလၢယတဲဒ်လဲၣ်န့ၣ် လၢလံာ်စီဆှံအပူၤန့ၣ် နမ့ၢ်ကွၢ်ဝဲဒၣ် မးသဲ မၤတၢ်ဆၢဒိၣ် 2 ပူၤန့ၣ် စီၤပ့းတရူး ပှၤတဂၤလၢအကဲပှၤယိယိဖိလီၤ, ပှၤမၤအီၣ်ညၣ်ဖိ, ဒီးလၢခံလီၤဒီး အဝဲတဘျီခါအဝဲအၢၣ်လီၤဘၣ်ကစၢ်ယ့ၣ်ၡူးခရံာ်, နာ်က့ အဝဲသမၢကစၢ်ယ့ၣ်ၡူးခရံာ်, အဝဲသမၢကစၢ်ယ့ၣ်ၡူးခရံာ်ဝံၤ ကစၢ်ယ့ၣ်ၡူးခရံာ်ကမၤသီထီၣ်က့ၤအတၢ်မုၢ်လၢ်, လၢလံာ်ယိၤဟၣ်အပူၤန့ၣ် ကစၢ်ယ့ၣ်ၡူးခရံာ်တဲအီၤ နအဲၣ်ယၤ သၢဘျီလီၤဒီး အဝဲတဲ လၢတၢ်မဲာ်ထံမဲာ်နိဒီးတဲ ယအဲၣ်နၤလီၤ, နမ့ၢ်အဲၣ်ယၤဒီးလုၢ်အီၣ်လုၢ်အီယသိဖိတက့ၢ်. ဝံၤအလီၢ်ခံန့ၣ် လၢလံာ်မၤတၢ်န့ၣ် တၢ်မူထီၣ်ဂဲၤထီၣ်မၤသးခီဖျိလၢစီၤပ့းတရူး, နကွၢ်ဖဲန့ၣ် တၢ်အိၣ်ဖှိၣ်အခီၣ်ထံးခီၣ်ဘိစးထီၣ်သးလၢစီၤပ့းတရူး, ဒီးအဝဲန့ၣ် နမ့ၢ်ကွၢ်ဖဲန့ၣ် မၤတၢ် 2 န့ၣ် ထံကီၢ် 15 ဘ့ၣ် အဝဲမၤန့ၢ်ဝဲဒၣ် နၢ်ဟူဘၣ်တၢ်သးခုကစီၣ်ခီဖျိလၢအီၤ, ကဲမၤတၢ်အဆၢဒိၣ် 3 န့ၣ် အဝဲလဲၤတဲဘၣ်ပှၤခီၣ်တဂ့ၤဘၣ်တဂၤ အဝဲတဲယဲလဲၣ်, အတဲဝဲဒၣ် ဂဲၤဆၢထၢၣ်, တၢ်တအိၣ်ဒီးယၤနီတမံၤဘၣ်ဒီး အဝဲကွၢ်လီၤဝဲပှၤတဂၤမဲာ်ဝဲဒီး အဝဲကွၢ်လီၤလီၤ အဝဲဆိကမိၣ်လၢတၢ်တဂၤန့ၣ် အအိၣ်ခိးဃ့အီၣ်စ့လၢကန့ၢ်တၢ်တမံၤမံၤလၢ အဝဲကွၢ်လီၤမဲာ်လီၤ ကစၢ်ခရံာ်တဲအီၤ အကစၢ်ခရံာ်ဝဲလဲၣ် စီၤပ့းတရူးတဲအီၤ ကျိၣ်အိၣ်စ့အိၣ်ထူအိၣ်လွဲအိၣ်တအိၣ်ဒီးယၤဘၣ်, တၢ်လၢအိၣ်ဒီးယၤန့ၣ် လၢကစၢ်ယ့ၣ်ၡူးခရံာ်မံၤ, ပှၤနစၤရ့းဖိလၢကစၢ်ယ့ၣ်ၡူးခရံာ်မံၤန့ၣ် ဂဲၤဆၢထၢၣ်ဒီးဟးတက့ၢ်. လံာ်စီဆှံတဲဝဲလၢတၢ်မူတခါအံၤန့ၣ် မၤတၢ် ယွၤသၢဂၤတဂၤဃီအစိကမီၤမၤတၢ်တဘျီဃီဒီး အဝဲဆၢထၢၣ်ဟးလီၤလီၤ. ပှၤလၢတၢ်လုၢ်ဟံၣ်ပူၤတဖၣ်န့ၣ် သကမၢကမၣ်ဘၣ်သး, ပှၤလဲၤထီၣ်သရိာ်တဖၣ်န့ၣ် အတနၢ်ဟူဘၣ်ကစၢ်ယ့ၣ်ၡူးခရံာ်နီတဘျီ, ဒီးနၢ်ဟူဘၣ်ကစၢ်ယ့ၣ်ၡူးခရံာ်. ဒီးလၢမၤတၢ်ဆၢဒိၣ် 4 န့ၣ် စီၤပ့းတရူးတဲတၢ်တမံၤဖဲန့ၣ် အဝဲတပတုာ်ဘၣ်, အဝဲတဲတၢ်သးခုကစီၣ်လီၤန့ၣ် ပှၤတဲအီၤ, အဝဲပဒိၣ်တဖၣ်န့ၣ်ဟဲတဲအီၤ, နလဲၤန့ၢ်တၢ်စိကမီၤတခါအံၤဖဲလဲၣ်. အဝဲဖဲမ့ၢ်န့ၣ် ပှၤ 5000 မး နာ်က့ၤကစၢ်ယွၤမး, တၢ်မူထီၣ်ဂဲၤထီၣ်မၤသး 5000 လီၤ, ပှၤကမၢကမၣ်ဘၣ်သးမး, ပှၤတဲအီၤ နလဲၤန့ၢ်တၢ်စိတၢ်ကမီၤတခါအံၤဖဲလဲၣ်. ဒီးစီၤပ့းတရူးတဲဝဲ ပှၤတြီမး ပှၤတဲအီၤကတိၤလီၤတဂ့ၤမး. စီၤပ့းတရူး အဝဲတၢ်မၢဖိတဖၣ်ဘါထုကဖၣ်လၢအဂီၢ် အဝဲဘါထုကဖၣ်ဒီးသးစီဆှံမၤတၢ်ဒီး အဝဲတဲဝဲ, ယကပ့ၤယထးခိၣ်တသ့ဘၣ်တဲဝဲ. ဖဲ 12 န့ၣ် 4:12 ဝဲတဲဝဲဒၣ်, ဖဲမဟါကပမၤလိန့ၣ် တၢ်အုၣ်က့ၤခီၣ်က့ၤန့ၣ် ပဟးဃုလၢမံၤဂုၤဂၤတဘၣ်ဘၣ်, ပဟးဃုလၢဟီၣ်ခိၣ်လၢပှၤလၢမူခိၣ်အဖီလာ်အံၤန့ၣ် မတဂၤမးအိၣ်ပဟးဃုတဘၣ်ဘၣ်, ထဲလၢပကစၢ်ယ့ၣ်ၡူးခရံာ်လီၤ. အဝဲန့ၣ်စီၤပ့းတရူးကျၢၢ်တ့ၢ်ဝဲလၢ တၢ်အုၣ်က့ၤခီၣ်က့ၤန့ၣ် ထဲလၢယွၤသၢဂၤတဂၤဃီတၢ်မၤလီၤ. အဃိဒီး ယနာ်လၢပဒီပုၢ်ဒီဝဲၢ်တဖၣ် အဝဲကဟံးဃာ်ဝဲဒၣ်တၢ်စိတၢ်ကမီၤဝဲအံၤ တၢ်မူထီၣ်ဂဲၤထီၣ်ဝဲကမၤသး ဒီးလၢခံကတၢၢ်ယအဲၣ်ဒိးတဲဒ်, ယတဲဒ်သိးမုၢ်ကီၢ်ယတဲန့ၣ် ယတအဲၣ်ဒိးတဲလၢ အဝဲအကဲ theory တခါဘၣ်, အတကဲဝဲဒၣ်ယကစၢ်ဒၣ်ဝဲ study ယိယိဘၣ်တခါဘၣ်, ယကစၢ်ပလၢၢ်ဘၣ်ဝဲလီၤ. အဝဲဒၣ် ယဟံၣ်ဖိဃီဖိ ပှၤလၢမၤန့ၢ်က့ၤကစၢ်ယ့ၣ်ၡူးခရံာ်န့ၣ် အကစၢ်ယွၤ ယွၤသၢဂၤတဂၤဃီအစိကမီၤအံၤန့ၣ် အမၤတၢ်အဃိဒီး ယဟံၣ်ဖိဃီဖိဆီတလဲဒီတဖျၢၣ်န့ၣ် အခဲအံၤန့ၣ် ယပလၢၢ်ဘၣ်လီၤ. ဒီးအဂၤတမံၤန့ၣ်လၢတၢ်သးခုကစီၣ်ပျီန့ၣ် အဝဲအိးထီၣ်သးတစှၤခါဘၣ်. အဝဲလၢအမဲရကၤ ဒီးအီစထြ့လယါ ဒီးပကတဲမးလၢ အဝဲ လၢခိရံယါ ဒီးလၢကီၢ်ပယီၤ အဝဲဖးအါဒီးဝ့ၢ်တကူၣ် အမၤသးတဘျုးခါညါမးနီၤ, ယအိၣ်ဒီးတနံၤတနံၤအိၣ်ဒီးတၢ်ထံၣ်လိာ်သးဒီးအဝဲသ့ၣ်, တၢ်တခါအံၤန့ၣ် ယဟဲပလၢၢ်ဘၣ်လၢ ယဖဲလၢယပလၢၢ်ဘၣ်ယွၤသၢဂၤတဂၤဃီစိကမီၤ, အဝဲဒ်သိးမုၢ်ကီးယတဲန့ၣ် လၢညါန့ၣ် ယပာ်ကဖၢလၢၢ်ဘၣ်ယသးအိၣ်မးနီၤ, အဝဲယအဲၣ်ဒိး ယတဲ ယအၢၣ်လီၤဒူဒူလီၤ. ယလဲၤထီၣ်လံာ်စီဆှံကၠိလၢဖံလံးပံးန့ၣ် ယဆိကမိၣ်သးလၢ ယဆိကမိၣ်ဒိၣ်လီၤယသး, ယက့ၤလီၤန့ၣ် အပှၤထီၣ်လၢကၠိလၢသူမွဲလၢဖံလံးပံး လၢထံဂုၤကီၢ်ဂၤ, အဝဲဆိကမိၣ်သးလၢအကဲဝဲအ proud တခါမး တၢ်ပာ်ကဖၢလၢသးတခါမး, နမ့ၢ်က့ၤလၢခံယမဲာ်ဆှးက့ၤညါ, ယမဲာ်ဆှးလီၤက့ၤယသးညါ ယမၤန့ၢ်က့ၤတၢ်မ့ၢ်တၢ်တီလၢကစၢ်ယ့ၣ်ၡူးခရံာ်ပူၤ, ယမဲာ်ဆှးလီၤက့ၤယသး ယပာ်ကဖၢလၢသးတၢ်ဂၤတအိၣ်နီတမံၤဘၣ်, ယပာ်ကဖၢလၢသးအဂံၢ်တအိၣ်လီၤ. အဝဲ အဃိဒီးကစၢ်ယ့ၣ်ၡူးခရံာ် ကစၢ်ယွၤဆှၢယၤဖဲထံကီၢ်ခိရံယါစ့ၢ်ကီးန့ၣ် တၢ်ဂ့ၢ်အိၣ်ဝဲ, အလၢယကပလၢၢ်ဘၣ်ယွၤသၢဂၤတဂၤဃီစိကမီၤဝဲ, အဃိဒီးအဒိၣ်ကတၢၢ်န့ၣ် တၢ်သးခုကစီၣ်အတြဲၤမးနီၤ, တၢ်သးခုကစီၣ်အတြဲၤ, အဃိဒီး ပှၤလၢအစူးကါအစိကမီၤ အကစၢ်ဒၣ်တၢ်လၢ် အကစၢ်ဒၣ်တၢ်သ့တၢ်ဘၣ်တဖၣ်န့ၣ်ဒီး အဝဲ သုက offense မးနီၤ, သုကသးတမုာ်ဘၣ်. ဘၣ်ဆၣ်သနာ်က့ဒီး ယတဲ ဒ်ကစၢ်ယွၤကလုၢ်ကထါတဲဝဲလီၤ, မ့တမ့ၢ်ကစၢ်ယွၤတၢ်တိာ်ဘၣ်န့ၣ် နဂုာ်ကျဲးစၢးထဲလဲၣ်န့ၣ် နဂံၢ်နဘါကလၢာ်လီၤ. မ့မ့ၢ်ယွၤတၢ်တိာ်န့ၣ် down ကမူထီၣ်လီၤ, down ကအိးထီၣ်သးလီၤ, down န့ၣ် automatic န့ၣ် အဝဲကဟဲခဲလၢာ်လီၤ. အဝဲဒၣ် ယမ့ၢ်တဲတတီန့ၣ် ယကတဲဒၣ်ဒီးသုန့ၣ် ယတၢ်ဘၣ်ယိၣ်အိၣ်အံၤ, အဝဲဒၣ်ယတမ့ၢ်ဝဲဒၣ်သရၣ်သမါတဂၤလၢ အဝဲဒၣ် ပကတဲမးလၢ အဝဲ ဖျိကၠိဖျိကီၢ်လီၤတံၢ်လီၤဆဲးမူးမူးနီၢ်နီၢ်ဒံးဘၣ်မးနီၤ, ဒ်လဲၣ်ဂ့ၤ ယဃ့ဘါထုကဖၣ်လီၤ. ကစၢ်ယွၤတမ့ၢ်လၢယအဲၣ်ဒိးတဲသိၣ်လိတၢ်ဘၣ်, ယအဲၣ်ဒိးအုၣ်သးလီၤ လၢကစၢ်ယ့ၣ်ၡူးခရံာ်အဂီၢ်, ဒီးယွၤသၢဂၤတဂၤဃီတၢ်ဖံးတၢ်မၤအဂီၢ်, ဒီးတၢ်မူထီၣ်ဂဲၤထီၣ်အဂီၢ် လၢအမၤသးလၢယပူၤ, ဒီးအဝဲ ယဘါထုကဖၣ်ဒ်အံၤမးနီၤ, အဝဲ ယမ့ၢ်ကွၢ်က့ၤန့ၣ် တၢ်လၢယကသိၣ်လိသုတၢ်ဂၤတအိၣ်နီတမံၤဘၣ်, အဝဲ မ့ၢ်တၢ်အုၣ်သးဝဲအံၤလီၤ. အဃိန့ၣ် ယနာ်လၢ ကနၣ်လၢကစၢ်ယွၤကလုၢ်ကထါအီၤနီၤ, မ့မ့ၢ်လၢတၢ်လၢကစၢ်ယွၤတၢ်တိာ် မ့မ့ၢ်ကစၢ်ယွၤကလုၢ်ကထါန့ၣ်ဟံးန့ၢ်, မ့တမ့ၢ်ကစၢ်ယွၤကလုၢ်ကထါဘၣ်န့ၣ် ဟံးန့ၢ်တဂ့ၤ, မ့မ့ၢ်လၢအကဲဝဲ ယကစၢ်မနုၤလဲၣ် ယတၢ်တကျးန့ၣ် ဟံးတဂ့ၤ, ဟံးလၢကစၢ်ယွၤကလုၢ်ကထါ ကစၢ်ယွၤစိကမီၤ, ဒီးကစၢ်ယွၤကမၤတၢ်, ကစးထီၣ်မၤတၢ်လၢနတၢ်အိၣ်မူပူၤလီၤ. အဝဲန့ၣ် စီၤယိၤသးသ့ၣ်ညါဝဲ တၢ်တခါယွၤတၢ်တိာ်နီၢ်နီၢ်အဃိလီၤ. ယွၤတၢ်တိာ်လၢထီၣ်ပှဲၤထီၣ်လၢအပူၤလၢအဝဲကဲထီၣ်ဘၣ်ပှၤပၢထံပၢကီၢ်, အဝဲတဟ့ၣ်ဃာ်ဘၣ်. မ့မ့ၢ်ယွၤတၢ်တိာ်နီၢ်နီၢ်န့ၣ် ဟ့ၣ်ဃာ်တဂ့ၤ, မ့တမ့ၢ်ယွၤတၢ်တိာ်ဘၣ်န့ၣ် ဂုာ်ကျဲးစၢးတၢ်ဆူၣ်ဆူၣ်တဂ့ၤ, နကမဲာ်ထံကလီၤက့ၤလၢအလီၢ်ခံကတၢၢ်မးနီၤ, ဒီးနသးကအုးနက fail က့ၤလၢလီၢ်ခံကတၢၢ်မးနီၤ. အဃိဒီး ပပာ်ပတၢ်အဲၣ်တီမ့ၢ်ဂ့ၤ, ပပာ်ပဃုထၢဟံၣ်ဖိဃီဖိမ့ၢ်ဂ့ၤ, မ့မ့ၢ်ယွၤတၢ်တိာ်န့ၣ် မၤဃီ ကျဲးစၢးကျဲးစၢးလဲၤအီၤ, မ့တမ့ၢ်ယွၤတၢ်တိာ်ဘၣ်န့ၣ် လဲၤတဂ့ၤ. ဒီးတၢ်သးခုကစီၣ်တၢ်မၤနာ်က့ဒ်န့ၣ်လီၤ. မ့မ့ၢ်ယွၤတၢ်တိာ်န့ၣ် မၤဃီ, မ့တမ့ၢ်ယွၤတၢ်တိာ်ဘၣ်န့ၣ် ဂုာ်ကျဲးစၢးလၢနဂံၢ်နဘါတဂ့ၤ. တၢ်လၢယွၤတၢ်တိာ်န့ၣ် သူဝဲဒၣ်ယွၤဂံၢ်ဘါဝဲ လၢတၢ်ကတိၤလၢခံကတၢၢ်, အဝဲ ယွၤဟ့ၣ်နၤတၢ်ဂံၢ်တၢ်ဘါ နမ့ၢ်တသူအီၤဘၣ်န့ၣ် အကကဲမနုၤလဲၣ်, အကကဲဘျုးမနုၤလဲၣ်. အဃိဒီး ကစၢ်ယ့ၣ်ၡူးခရံာ်တဲဝဲ, တၢ်စိတၢ်ကမီၤလၢမူခိၣ်ဒီးဟီၣ်ခိၣ်ယဟ့ၣ်လီၤသုလီၤ. လဲၤဒီးဟ့ၣ်လီၤပှၤဂၤ, ဒိးဘျၢပှၤလၢပၢ်ဖိခွါသးစီဆှံ. နသုမ့ၢ်တဟ့ၣ်လီၤပှၤဂၤဘၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်, တဲဝဲဒၣ်စီၤပ့းတရူး, မူခိၣ်ဘီမုၢ်နီၣ်ဝံၤခံန့ၣ် ယဟ့ၣ်လီၤနၤလီၤ. နမ့ၢ်တဟ့ၣ်ပှၤဂၤဘၣ်ဒီး ပှၤဂၤတန့ၢ်ဘၣ်ဘၣ်. အဝဲန့ၣ် ကစၢ်ယ့ၣ်ၡူးခရံာ်တဲဘၣ်ဝဲဒၣ်စီၤပ့းတရူး, ဖဲမးသဲ 13 အဆၢဖိ 16 တုၤလၢ 20 န့ၣ်, အဝဲန့ၣ် ကစၢ်ယ့ၣ်ၡူးခရံာ်တဲဘၣ်စီၤပ့းတရူး. အဃိဒၣ်ဒီး ယနာ်လၢသုကစူးကါ, ကဲ, ပအီၣ်တၢ်, ပအီၣ်တၢ်န့ၣ် ပမ့ၢ်တအ့ၣ်ဘၣ်န့ၣ် အမ့ၢ်တဟးထီၣ်ဘၣ်န့ၣ် နဆိကမိၣ်ပဟၢဖၢကမၤသး ပကဘၣ်နးဘၣ်ဖှီၣ်လီၤ. ပဂံၢ်ပဘါအိၣ် ပမ့ၢ်တစူးကါဘၣ်န့ၣ် နဆိကမိၣ်ကမၤသးဒ်လဲၣ်. ပကဘီၣ်ထီၣ် ပသိကအါထီၣ်, အဝဲန့ၣ်ကမၤသးလီၤ. အဃိဒီး တၢ်ဂံၢ်တၢ်ဘါ ကစၢ်ယွၤဟ့ၣ်ပှၤ, တၢ်ဆိၣ်ဂ့ၤလၢကစၢ်ယွၤတဲဝဲဒၣ် ပၢ်ဖိခွါသးစီဆှံဝဲ စူးကါအီၤကိးမုၢ်နံၤဒဲး, စးလၢပကၠီၣ်လီၤပမဲာ်လၢဂီၤခီစူးကါအီၤ, မုၢ်ဆါခီစူးကါအီၤ, မုၢ်ဟါလီၤခီစူးကါအီၤ, မုၢ်နၤခီတချုးပမံဘၣ်စူးကါအီၤ, အဝဲန့ၣ် ယွၤကမၤတၢ်ဒိၣ်လီၤ. မ့ၢ်တၢ် အဝဲန့ၣ်တၢ် နလဲၣ်, တၢ်ဆၢဂ့ၤစ့ၢ်ကီးလီၤ. ဒ်သိးစီၤပီလူးတဲ ပကစၢ်ယ့ၣ်ၡူးခရံာ်အဘျုးအဖှိၣ် အဝဲဒၣ်ပၢ်ကစၢ်ယွၤတၢ်အဲၣ် သးစီဆှံ တၢ်ဖံးတၢ်မၤ ကအိၣ်ဒီးပကၠိ, ဒီးပကၠိအံၤန့ၣ် ကမူထီၣ်, ဒီးပကၠိအံၤန့ၣ် တၢ်မၢဖိကမၤသးလၢပဝဲတဂၤတဂၤအပူၤ, ဒီးပကၠိအံၤန့ၣ် ကပာ်လီၤတဲာ်ခိၣ်နၢ်သ့ၣ်တဖၣ်, ဒီးပကၠိအံၤန့ၣ် တၢ်သးခုကစီၣ်အတြဲၤကအိးထီၣ်သး, ယအဲၣ်ဒိးတဲ အဝဲယတဲတၢ် ယအဲၣ်ဒိးဟ့ၣ်ဝဲဒၣ် mission တခါမးနီၤ ဝံသးစူၤ လၢခံကတၢၢ်လီၤ. လၢခံကတၢၢ်တဘျီဝီလံ. အဝဲ mission တခါနီၤ တၢ်လၢသူမှဲခံကၠိန့ၣ် မ့ၢ်ဝဲဒၣ်ကၠိတဖျၢၣ်လၢ အဝဲဒၣ် evangelism ဒိအဂ့ၤကတၢၢ်လၢ အဝဲဒၣ် လၢပကၠိကီၢ်သူလ့ၤ တၢ်မုၢ်လၢ်လံာ်စီဆှံကၠိအဂီၢ်လီၤ. ဘၣ်မနုၤအဃိလၢယတဲဒ်အံၤလဲၣ်န့ၣ် သူမှဲခံကၠိန့ၣ် ပှၤ 80 90 မျးကယၤဃၣ်န့ၣ် ပှၤတစူၢ်တနာ်တၢ်ဘၣ်. ဒီးသူမှဲခံကၠိန့ၣ် ပှၤလၢအတသ့ၣ်ညါကစၢ်ယွၤတဖၣ်န့ၣ် အါစုအါဘျီအဝဲဒိၣ်စိက့ၤလၢပှၤသ့ၣ်ညါကစၢ်ယွၤတဖၣ်အပူၤမး လၢညါ ယတဲတကိးအါဒီး အဝဲဒၣ် သရၣ်ပှ့ၤဒိၣ် အဝဲတဲယၤ တၢ်ကတိၤလၢရ့ဒိၣ်မး ထံၣ်အဝဲဟ့ၣ်အ forum ဖးဒိၣ်တခါရ့ဒိၣ်မး အဝဲတဲဝဲ အဝဲတဲယၤလၢ ပှၤတဲဝဲ ကီၤလၤဝါတကျါ ပပာ်ဒိၣ်ကမၣ်ဘၣ် အဝဲ လၢညါပှၤပထံၣ်အီၤဒီး ပဘါထီၣ်ဘူးကသ့ နာ်မ့ၢ်က့ၤတၢ်လၢပတထံၣ်လၢအပူၤဘၣ်တခါ တၢ်သ့ၣ်ညါယွၤတအိၣ်ဘၣ်တခါ လ့ၤတက့ၤတအိၣ်ဘၣ်. အဝဲန့ၣ်ပဘၣ်ပလီၢ်သး ပှၤလၢတသ့ၣ်ညါယွၤတကျါန့ၣ် အဟဲဒိၣ်စိလၢနပူၤန့ၣ် အဝဲန့ၣ်လၢ ပှၤကီလၢဘၣ်တၢ်ဟဲဟုၣ်န့ၢ်အီၤလၢန့ၣ် အဝဲဒၣ်ဒီး သရၣ်ပှ့ၤဒိၣ်တဲဝဲဒၣ် သရၣ်အိၣ်တဂၤတဲဝဲ တၢ်သံကွၢ်အီၤ မ့ၢ်နနာ်ကစၢ်ယွၤတဲဝဲနၤ မ့ၢ်ညါန့ၣ် ကစၢ်ယွၤအိၣ်ဧါတအိၣ်ဘၣ် မ့ၢ်ညါန့ၣ် ကစၢ်ယွၤတ့လီၤနၤန့ၣ်နၤဘၣ် မ့ၢ်ညါန့ၣ်ဟဲလီၤဖဲလဲၣ် အဝဲတဲသးဟဲလီၤလၢတၢ်အုး မ့ၢ်ညါန့ၣ်ဟဲလီၤလၢတၢ်အုးဒီး သရၣ်ပှ့ၤဒိၣ်တဲအီၤ မ့ၢ်ညါတၢ်အုးတကျါန့ၣ် တကဲထီၣ်ပှၤကညီနီတဘျီဒံးဘၣ်လီၤ အဝဲတဲအီၤမ့ၢ်ဒီး သရၣ်ပှ့ၤဒိၣ်န့ၣ် အဂဲၤပှၤခိၣ်နူာ်ဆူၣ်ယံၤမးနီၤ အဃိဒီးလီၤ လၢခံန့ၣ် တမ့ၢ်ကွၢ်က့ၤန့ၣ် သရၣ် foreigner တနီၤနီၤန့ၣ် အနီၢ်သးအတၢ်ကီတၢ်ခဲန့ၣ် အါမ့ၢ်ဒံးပှၤကၠိဖိဒံး နသုတသ့ၣ်ညါဘၣ်. အဃိဒီးပဝဲဒၣ် KHTS ကကဲထီၣ်ဝဲဒၣ်ပှၤလၢအအိၣ်ဒီးနီၢ်သးဂံၢ်ဘါဒီး အကမၤစၢၤဝဲဒၣ်ပှၤကၠိဖိတဖၣ်န့ၣ် အကတြဲၤမး ကကဲထီၣ်တြဲၤတခါဒီး တၢ်သးခုကစီၣ်အ subject တဘ့ၣ်အံၤန့ၣ် သုကဃုထံၣ်ဝဲဒၣ်တြဲၤသၢဂၤ ကတဲာ်ကတီၤတၢ်သးခုကစီၣ်နီၢ်နီၢ်ကီၢ်ကီၢ် တဲဝဲသ့ၣ်, တမ့ၢ်လၢမၢဆူၣ်ဘၣ် တဲဝဲသ့ၣ် ဒီးသန့ၤသးလၢယွၤသးစီဆှံဝဲသၢဂၤ, အဝဲန့ၣ် ပ assignment မး သၢဂၤ တဲအီၤသၢဂၤ, ကၠိဖိ ယဆိကမိၣ်ဂၤ 30 ဘျဲၣ် သၢဂၤတကန့ၢ်တဘျုးဂၤအံၤ သၢဂၤ ဒိဘၣ်စၢၤလၢတၢ်ဂီၤကနးမးနီၤ, အဝဲန့ၣ် သုထံၣ်လိာ်သးလီၤ ဒိတၢ်ဂီၤ တမ့ၢ်လၢ ဟးလဲၤလီၤအီၣ်တၢ်အီၣ်ဒီးဒိတကိးတၢ်ဂီၤတဘ့ၣ်တမ့ၢ်ဘၣ်မးနီၤ, အဝဲကဘၣ်စးထီၣ်သးတၢ်မူထီၣ်ဂဲၤထီၣ် ကဘၣ်စးထီၣ်သးမၤထီၣ်သး နီၢ်နီၢ်ကီၢ်ကီၢ်မးနီၤ, သူမှဲခံကၠိန့ၣ် အဝဲဒၣ်ယတဲဘၣ်တၢ်သးခုကစီၣ်သၢဂၤလွံၢ်ဂၤ လၢတစူၢ်နာ်နီတစဲးဘၣ်န့ၣ် ယတဲဘၣ်သၢဂၤလွံၢ်ဂၤ, အစူၢ်က့ၤနာ်က့ၤခဲအံၤန့ၣ် ကစၢ်ယ့ၣ်ၡူးခရံာ်န့ၣ် ပှၤသးခုမး ပလၢၢ်ဘၣ်ကစၢ်ယ့ၣ်ၡူးခရံာ် မၤန့ၢ်ကစၢ်ယ့ၣ်ၡူးခရံာ်, ဘၣ်မနုၤဃိလၢ ယတဲဒ်အံၤလဲၣ် ယနီၢ်ကစၢ်န့ၣ် တဘျီခါန့ၣ် ယမ့ၢ်ပှၤဒ် ယဟဲ သူမှဲခံ 2020 န့ၣ် အဝဲဒၣ်ယတစူၢ်တနာ်တၢ်ဘၣ်, ယလဲၤထီၣ်ဘၣ်သီခါဖၠၣ် 3 နံၣ်, တချုးယဟဲဝဲဒၣ်သူမှဲခံကၠိဘၣ်, အဝဲ လၢခံဒီးကစၢ်ယ့ၣ်ၡူးခရံာ်အဘျုးအဖှိၣ်န့ၣ် သူမှဲခံကၠိမ့ၢ်သူမှဲခံကၠိတဖျၢၣ်လၢ အစးထီၣ်သးလၢတၢ်သးခုကစီၣ်ဒီး တၢ်သးခုကစီၣ်ပှ့ၤက့ၤယၤ, အဝဲဒၣ်ယမၤန့ၢ်က့ၤတၢ်သးခုကစီၣ်, ဒီးခဲအံၤဒီးကစၢ်ယွၤတၢ်တိာ်တၢ်ဘျုးတၢ်ဖှိၣ်နီၢ်နီၢ်ဒီး ယခဲထၢဆၢထၢၣ်ကဲထီၣ်ဘၣ်က့ၤတၢ်အုၣ်သး, ဒီးအဝဲန့ၣ်မ့ၢ်ဝဲဒၣ် ယတၢ်အုၣ်သးမးနီၤ, ယအဲၣ်ဒိးလၢသုကထံၣ်ဝဲဒၣ်သူမှဲခံကၠိန့ၣ် field ဖးဒိၣ်တခါလီၤ, တၢ်သးခုကစီၣ်ပျီဖးဂ့ၤဂ့ၤတခါလၢသုဂီၢ်မးနီၤ, အဝဲဒၣ် မ်သုတလဲၤလီၤဂာ်ပှၤကၠိဖိတဂ့ၤ မ့ၢ်ခီဒီးသုကဘၣ်မၤပူၤမၤဖျဲးပှၤကၠိဖိ, သရၣ်သမါတနီၤနီၤန့ၣ် အမူၤလဲၤလၢ်လၢကၠိဖိကျါန့ၣ် မူၤမး ကဘၣ်မၤပူၤမၤဖျဲးသးသမူန့ၣ်ဟီန့ၣ် တသ့ၣ်ညါဝဲဒၣ်ဘၣ်. အဝဲန့ၣ် foreigner တကျါန့ၣ် အါမးလၢညါန့ၣ် ဟဲနုာ်လီၤဒၣ်ပှၤ freestyle ဟဲမၤဟးဂီၤပှၤကၠိဖိ လၢသးတခီမးနီၤ, နီၢ်သးတခီ, ပှၤကၠိဖိတကျါန့ၣ် တသ့ၣ်ညါလၢနီၢ်သးဒီး အိၣ် အဝဲန့ၣ်ပဘၣ်ထံၣ်တၢ်တကျါန့ၣ် ပကဘၣ်ထံၣ်ကျဲၤတဖၣ်အံၤ, အဝဲန့ၣ်သရၣ်ပှ့ၤဒိၣ်ထံၣ်ဝဲဂ့ၤဂ့ၤမး, ကစၢ်ပဘၣ်ဘါထုကဖၣ်လၢအဂီၢ်, အဝဲကစၢ်နာ်က့ ဘၣ်တၤတၢ်ဒီးဒိၣ်မးယလီၤ. အဝဲန့ၣ် ဒီး ဒ်သိးမုၢ်ဂီၤယတဲန့ၣ် မ်ပသုတကဲထီၣ်ဝဲဒၣ်ပှၤလၢအစံၣ်တဲၤတဲလီၤတၢ်တဂ့ၤ, ပှၤလၢအကဲထီၣ်တၢ်အုၣ်သး. စီၤပီလူးအဝဲမၤန့ၢ်တၢ်သးခုကစီၣ်ဝံၤလီၢ်ခံန့ၣ် ဖဲမၤတၢ် 9 န့ၣ် ကစၢ်ယ့ၣ်ၡူးခရံာ်တဲအီၤ နကဘၣ်ကဲထီၣ်ဝဲဒၣ်ပှၤအုၣ်သးလၢယဂီၢ်လၢစီၤပၤအမဲာ်ညါလီၤ. အဝဲန့ၣ် နသးစၢ်ဧါ နသးဘီၣ်ဧါ နသးပှၢ်တၢ်တအိၣ်ဘၣ်, နမ့ၢ် မၤန့ၢ်ယွၤတၢ်ကိးန့ၣ် ယွၤကဒုးဂဲၤဆၢထၢၣ်နၤလၢစီၤပၤမဲာ်ညါဒၣ်လဲာ်လီၤ. အဝဲန့ၣ် စီၤပီလူး, စီၤယိၤသး, စီၤယိၤသးဂဲၤဆၢထၢၣ်လၢစီၤပၤမဲာ်ညါ, စီၤဒၤနံးယ့လးဂဲၤဆၢထၢၣ်လၢစီၤပၤသၢဂၤမဲာ်ညါ, တမ့ၢ်လၢအဂံၢ်အဘါဘၣ်, မ့ၢ်လၢယွၤသၢဂၤတဂၤဃီအဂံၢ်ဘါလီၤ. ဆၢဂ့ၤဆိၣ်ဂ့ၤ ဒုးထါဆိၣ်ဂ့ၤပဒီပုၢ်ဝဲၢ်ကိးဂၤဒဲး, တၢ်ဘျုး. အဝဲဘါထုကဖၣ်နီၤ, ဘါထုကဖၣ်လၢခံကတၢၢ်. ကစၢ်ဧၢ တၢ်ဘျုးလီၤ, ဒီးပဃ့ကညးနၤလီၤ. ကစၢ်ယွၤကဆိၣ်ဂ့ၤမၤစၢၤဘၣ် ပဒီပုၢ်ဝဲၢ်သရၣ်သမါခိၣ်နၢ်တဖၣ် လၢအတဟါညါအံၤ ပမၤလိစ့ၢ်ကီးကလုၢ်ကထါ တမ့ၢ်ဝဲဒၣ် တၢ်သိၣ်လိလၢအဟဲလၢယၤဘၣ်, လၢကစၢ်ယွၤကလုၢ်ကထါလၢကတိၤတၢ်ဒီးယၤ ကတိၤတၢ်ဒီးပဝဲဒၣ်ဒီး ယနာ်လၢပဒီပုၢ်ဒီဝဲၢ်တဖၣ်ကထံၣ်ဝဲဒၣ်တၢ်သးခုကစီၣ်ပျီ ကဟံးဃာ်ဝဲတၢ်စိတၢ်ကမီၤဝဲလၢခီဖျိလၢတၢ်ထုကဖၣ်အပူၤ, ဒီးကဟံးဃာ်တၢ်စိတၢ်ကမီၤဝဲအံၤလၢ အဝဲ တၢ်စိတၢ်သးခုကစီၣ်ပျီပူၤ, ဟံးဃာ်တၢ်စိကမီၤဝဲလၢတၢ်ဖံးတၢ်မၤအပူၤ, ဒီးမ်ပသုတလဲၤတၢ်လၢပတၢ်ထံၣ်တဂ့ၤ, မ်ပကလဲၤတၢ်လၢတၢ်နာ်, ဒီးမ်ပသုတလဲၤတၢ်လၢပဂံၢ်ပဘါ ဂုာ်ကျဲးစၢးတၢ်လၢပဂံၢ်ပဘါ, ဒီးလၢခံဒီးပလီၤဃံၤဒ်န့ၣ်တဂ့ၤ, မ့ၢ်ကီးပကလဲၤတၢ်လၢ ယွၤသၢဂၤတဂၤဃီအဂံၢ်ဘါ, ဒီးယွၤကစးထီၣ်မၤတၢ်အဒိၣ်တၢ်အသီ, တၢ်သးသမူ, တၢ်မူထီၣ်ဂဲၤထီၣ်န့ၣ် ပဃ့ကညးလၢ ကစၢ်ယွၤတၢ်ဆိၣ်ဂ့ၤဝဲကလီၤဘၣ်လၢပဒီပုၢ်ဒီဝဲၢ်ကိးဂၤဒဲးအလိၤ, ဒီးပျၢ်ပတၢ်ကမၣ်ဒိကနၣ်ပတၢ်ထုကဖၣ် ပဃ့ထီၣ်စံးဘျုးနၤထဲလၢပကစၢ်ခရံာ်မံၤလီၤ. အၤမ့ၣ်. တၢ်ဘျုးလီၤနီၤ, တၢ်ဘျုး. အဝဲဒၣ်ပှၤလၢတဆၢန့ၢ်ဘၣ် homework တကးဒီး မ့ၢ်သ့ဒံးမး, ကဲက့ၤတဝီဒီး ကဲတၢ်မၢဆူၣ်ဘၣ်နီၤ, တၢ်ဘျုးတၢ်ဘျုး. Assignment န့ၣ်မနုၤလဲၣ်, ယတသ့ၣ်ညါထွဲပှၤ. Assignment.